ดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါကၠီသးယါကၠီဒါယါဒီးလံနီၤ, တနံၤညါဒ်ပကဟဲကွၢ်အီၣ်စၢ်လၢကမါပူၤနီၤ ဒီပုၢ်ဝဲၢ်နီၤ, ဖဲမုၢ်ကီၢ်ဒီးပဟဲဟုၣ်ဒီးပှၤထံလံဘၣ်နီၤဘိးဘၣ်နီၤ ဃုမနီၤ, ဝဲမၤလီၤချံသးစဲး ခါခါဒီးပကစၢ်လီၤစၢ်အီၤနီၤ ဃုမနီၤ, မ့ၢ်ဘၣ်တီဒ်ဘၣ်နီၤ ဃုမနီၤ, ကမၤလၢစၢ်သီတခိၣ်နီၤ ဃုမနီၤ, စၢ်သီတခိၣ် လီၤလံခိၣ်ဟဲကၠီ, ဃုမမးန့ၣ် ဟဲကွၢ်န့ၢ်ယၤဒီး ကၠီမဒုသၣ် ဟဲကွၢ်န့ၢ်ယၤဒီး အဝဲ နီၢ်ကသ့ၣ်မ့ၢ်သးမး, နကစၢ်ဟဲကၠီဒီးဃုဘၣ်, နၤတခါန့ၣ်, မ့ၢ် ကပျၢ်လီၤခဲလီၤနီၤ ဃုမနီၤ, မ့ၢ်ဘၣ်တီဒ် ညါတြီ န့ၣ်န့ၣ်ဃုဘၣ်, တၢ်တီညါဒီး ညါလီၤစှၤလံနီၤ, ညါလီၤစှၤလံ, ညါလီၤစှၤလံ, ယဟဲကၠီ, ယကၠီမဲာ်ထံပူခါန့ၣ် လဲၤအိၣ်ကဖဲလဲၣ်, ယတၢ်ပနီၣ်က့ၤထီၣ်ကၠီအိၣ်ခါ အိ နတနီၣ်က့ၤထီၣ်ကၠီ, နီၣ်က့ၤထီၣ်ကၠီဘၣ်ဒီး တတဲနီၣ်ဘၣ်ယၤ, ပကပျၢ်လီၤစၢ်ဟီနီၤ, မ့ၢ် ပတတဲအါလၢၤဘၣ် ဟဲကၠီလၢတၢ်ဖျၢၣ်ဒီး အဝဲကွံာ်ဒ်ချံဆါတဖျၢၣ်လီၤ, မ့ၢ်ဆံးဒံး နတဲယအဲၣ်ဒိးန့ၣ်လီၤ. ကဲ ဒီပုၢ်ဝဲၢ်ကဃဲလီၤဆိဒ်နီၤ, မ့ၢ် ဘျီပပျၢ်လီၤဝံၤ ဘျီမးပကသွံဃီၤဘၣ်တကိးနီၤ, မ့ၢ် ကဲ ဒီပုၢ်ဝဲၢ်ကပျၢ်လီၤလီၤနီၤ, မ့ၢ် တနံၤညါဒီး ကၢ်ခိၣ်ဒံးကွၢ်ပာ်ခီၣ်လၢလၢပှဲၤလီၤ, ဆိကမိၣ်ဒီးဘၣ်လိၣ်ဟဲက့ၤကွၢ်လၢခီၣ်ဘၣ်ဘၣ်လီၤ ဃုမး, လဲၤကတၢၢ်ဘျီဒီးတွံၢ်ဂီၤန့ၣ်လီၤကါဒီး, မ့ၢ် ယကွၢ်ပာ်ခီၣ်လံ, အိ မ့ၢ်အိၣ်ဒီးညီမၤဟီၣ်ပဲာ်လိဘၣ်ကျဲ နထုးအီၤန့ၣ်ဒံးဖးထီဒံးနီၤ, မ့ၢ်ဝဲ, အိၣ်ဒီးညီမၤဟီၣ်ပဲာ်လိ, ယဟံးအီၤထံ, မ့ၢ်, ထံသုးမုၢ်ကျိတဝံၣ်ဘၣ်, ထံသုးမုၢ်ကျိအီၤဝံၣ်ဘၣ်, လၢခိၣ်ဝဲ, တၢ်ကၠီမ့ၢ်တဲယၤလီၤ နကွၢ်ဘၣ်ဟါ နကဲတၢ်ရဲၣ် နမ့ၢ်ဟဲက့ၤကွၢ်ဘၣ်ဟါ, ဘၣ်သွံလီၤစၢ်လံ ဒီပုၢ်ဝဲၢ်, ကဘၣ်တကိးဒီးညါလၢကမါပူၤ, တနံၤညါ, မ့ၢ်, ဘၣ်ဘၣ်ဘၣ်ဃုဘၣ်, ကဲပကပျၢ်လီၤဆိဒ်နီၤ, မ့ၢ်, မ့ၢ်, ဘၣ်ခၢၣ်ဘၣ်ဟူးစုဘိဘိယါ, ဘၣ်ဘၣ်ဃုဘၣ်, ကဲ ဒီပုၢ်ဝဲၢ် ခါခါအံၤနီၢ်ခုပၢ်လဲၤသွံဃီၤစၢ်ပၢ်ကမါဝါလံနီၤ, ဝဲဒီးသုကမါဝါလံဒီပုၢ်ဝဲၢ်နီၤ, ခါခါအံၤဒီး စၢ်ဖးဒိၣ်ကလီၤဒီးတခိၣ်ဒီးလီၤ လၢသ့ၣ်ခီၣ်ထံးန့ၣ်, ဝဲန့ၣ်ဖးန့ၣ်လီၤ, စၢ်ဖးဒိၣ်ဒီး, ယတံၤကလီၤစၢ်ဖးဒိၣ်တနံၤညါ, ဖးန့ၣ်, ဝဲန့ၣ်ကမၤဝဲတကၠီဃီလၢ 3 ကံလိ 4 ကံလိ, မ့ၢ်ဘၣ်ညါဘိဘိကွၢ်ဂ့ၤ, ဘၣ်ညါဘိဘိကွၢ်ဂ့ၤ ဘၣ်ညါကမၤအါမး ညါကိၣ် အဝဲဃုအီၣ်တၢ်သ့လီၤမၤအဲၣ်အီၤဒိလီၤ, မ့မ့ၢ်လၢယၤဒီး ဃုအီၣ်တၢ်သ့အါဘၣ် မ့ၢ်ဒိၣ်တၢ်ဂ့ၤအီၤမၤအဲၣ်ဒိး, ဘၣ်ဟူးစုထံထံၣ်အသုမိၢ်, ယဘၣ်စးလၢနၤဟီဒီး, တဲမ့မ့ၢ်လီၤထံကျါဘျီခုမိၢ်ဒီး, ဘၣ်ဟူးစုထံထံၣ်ဧါ, ဘၣ်ဟူးစုဒီးထံဘၣ်, လၢကီၢ်သ့ၣ်ဂီၤဒ့တကၠိၢ်လီၤကါဘၣ်ဟူးစုစ့ၣ်, မ့ၢ် ဧါ, လီၤမး, ကဲ ပကသွံလီၤဆိဒ်ဒီပုၢ်ဝဲၢ် ပကတိၤလီၤသးလၢန့ၣ်ပာ်လီၤနီၤ ခုမိၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒ်ဟဲက့ၤထီၣ်တုၤလၢထံနံၤလံနီၤ ပကဖီၣ်ထီၣ်လီၤနီၤ ခုမိၢ်နီၤ, မ့ၢ်, မ့ၢ်ဘၣ်တီၤဒ်ကဘၣ်ကြီတဘိနီၤ, ဘၣ်ဟူးစုစ့ၣ်စ့ၣ် ဘၣ်ဟူးစုလၢစုမူကီးလၢန့ၣ်ပာ်တထံ, ဘၣ်ဟူးစုတထံကလဲၤလဲၤလီၤ လီၤလီၤမး မၤထူဖျဲးခါန့ၣ်, ဖိခွါတဲတၢ်ခီၣ်ထံးလိၣ်န့ၣ် သးဖီဘၣ်ညၣ်ဘိမး, ဖဲန့ၣ်စၢ်တၢ်ခီၣ်ထံးလိၣ်န့ၣ်, မ့ၢ်လၢတၢ်ချၢန့ၣ်, န့ၣ်အဟူမး, ဘၣ်စၢ်, ဘၣ်စၢ်, ဘၣ်တၢ်ဝဲက့ၤနီၤ ခုမိၢ်နီၤ, မ့ၢ်, ညၣ်ထံကီၢ်လၢခု, ညၣ်လူၤ အဘၣ်စၢ်န့ၣ်, ကၠီတၢ်လၢတၢ်ဘၣ်စၢ်, မ့ၢ်စၢ်မ့ၢ်ကွၢ်ဒ်ယူၤလီၤ ဖိခွါ, မ့ၢ်ဘၣ်ကးပ့ၤဒီး, ဘုးလီၤနီၤ ခုမိၢ်နီၤ, ဖီညၣ်, မ့ၢ်, မ့ၢ်ဘၣ်ကးပ့ၤအိၣ်ထံမ့ၢ်ယီၤထုးဒီးကးပ့ၤလီၤ, တံၤဂၤန့ၣ်ကလီၤအီၣ်စၢ်ဖးဒိၣ်မ့ၢ် ဧါ, စၢ်ဖးဒိၣ်, စၢ်ခီၣ်ဖုၣ်ဘၣ် စၢ်အိၣ်ဒၣ်ထၢၣ်, စၢ်ပိၢ်ပာ်ဟဲလၢပှၤ, မၤသ့ဘၣ်စၢ်, စၢ်ဃီပှၤမၤတၢ်သ့တဂၤအိၣ်တဂၤလဲၣ်, အိၣ်ဖးနီၢ်ပံာ်တဂၤလီၤ, မ့ၢ်ဧါ, တဂၤလီၤဝဲ, စၢ်အိၣ်ဒၣ်ထၢၣ်သ့ယီၤ, အိၣ်သ့ဝဲ, အခီၣ်သၣ်တမ့ၢ်စၢ်ခီၣ်သၣ်ကက အခီၣ်သၣ်လၢပှၤသၣ်, ဒ်သိးပှၤခီၣ်သၣ်န့ၣ်, လီၤတံၢ်ဝဲ, ကျၢ မ့ၢ်ဒ်နဘၣ်ယူၤ, နလီၤတဂၤတသ့ နဘၣ်မၤဒီးပျံၤညါ, ပျံၤဘျီဒီးနဘၣ်ဟဲကူဂီၤပျံၤဘျီ နဘၣ်တဲဂီၤပျံၤဘျီ တုၤလၢမးနဘၣ်ဆှၢဂီၤပျံၤ, အကဲအဃၢၤန့ၣ်ဧါ, တၢ်သဝီမ့ၢ်တၢ်ဟူးဘၣ်, ကဲ ဒီပုၢ်ဝဲၢ်ကဖီထီၣ်ဆိန့ၣ်နီၤ ဒီပုၢ်ဝဲၢ်နီၤ, လီၤဖုစဲးမးဖီဘၣ်ကီးဒီးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ကကတၢၢ်လီၤသ့ၣ်ညါဒုး ဘၣ်ဟိကၠိနီၤဘိစ့, ဝဲ, ဘၣ်ဖဲဘိ, ဘၣ်ဖဲဘိခိၣ်မိၢ်အံၤ, ဘၣ်ဖဲဘိခိၣ်မိၢ် ညါဒ်လဲၣ် သ့ၣ်ညါဘၣ်, ဘၣ်ဝဲလၢမ့ၢ်ခီဒုးတၢ်ဘိဒီး, မ့ၢ်ခီဒုးတၢ်ဒုးကဲဝဲဒီး တၢ်ဆူမဲာ်လဲၤလဲၤ, ထုလီၤ ယီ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  ထူၣ်ဖျဲးန့ၣ်ကါန့ၣ်, ဝဲတကျိၤလၢတၢ်ချၢလံ, ဝဲယၤဘိၣ်ကတုၤလၢခိၣ်သကိး, မကၠိမကၠဝဲဖိးထီၣ်ဖုသးလံ ဘၣ်နီၢ်ဘိဘၣ်, ဖျဲးလၢ, တုၤလၢညါ, ဖျဲးလဲၣ်, ဘၣ်ဟိဘိဒီး ဘၣ်ဒီး ထူၣ်ဖျဲးနီၤဘၣ်ဒီး, ကဲတအဲၣ်ဘၣ်လၢ ကခုမိၢ်, ကလီၤလဲၤလၢနဟဲအီၣ်လံလၢခိၣ်မိၢ်ထံ, ဒီးအကစၢ်ဘၣ်သးယူၤလီၤလဲၣ်, နမ့ၢ်ဖီၣ်ဃာ်န့ၢ်နၤလၢဘျီ တဖီၣ်ဃာ်ဒီးဘၣ်ဘျီ ယူၤလီၤကမၣ်ပူၤဒီး, ကွၢ်အတၢ်ဘၣ်လၢခိၣ်မိၢ် ထုးအီၣ်ကပၤ, အီၣ်ဘၣ်နီၢ်ဘိမုၢ်တၢ်ဝီညါနီၤ, မ့ၢ်, ဘၣ်နီၢ်ဘိမုၢ်, ကဲလၢနဃုမး, တထုးဒီးဝဲဆိ, ဘၣ်ဘိဘိနီၤဃုမးနီၤ, ဘၣ်တီၢ်ဘၣ်နီၤ, ဘၣ်လွံၢ်ဘိယဲၢ်ဘိ, ဖီၣ်ဘၣ်က့ၤနီၢ်ဘိ, ပှၤနိၣ်ဒိးအါကလၢမၤပ့ၢ်ဘၣ်, ကွဲးပျီကွဲးလၢပှၤန့ၣ်နီၤ, နိၣ်ဒိးအါ, လၢဖးယၤပီတၢ်ပာ်န့ၣ် ဃုညါတအဲၣ်ဒံးအီၤတဘျဲၣ်, ယၤပီတၢ်ပာ်န့ၣ်, မဟါဒီး, ဟဲမဟါပာ်မး, တၢ်ဘၣ်အၢဘၣ်န့ၣ်, နိၣ်ပှဲၤတဲ, သ့ၣ်ညါနိၣ်ပူၤဘၣ်န့ၣ်, တၢ်ခဲယုၢ် သုကတဃုအီၣ်ဒံး, ဒီးဃုအီၣ်ဝဲဒၣ်တဖၣ်ကျဲးစၢးန့ၣ်, ဃုအီၣ်ဒီးနံၤ, ဃုအီၣ်ကန့ၣ် ဃုအီၣ်ကလဲၤယၤတဘၣ်, အသးဝဲတၢ်တသ့, အတဲ, အိၣ်တၢ်ပူၤအါ, ဒီပုၢ်ဝဲၢ်, ညၣ်ဘၣ်ဘၣ်ဘၣ်ဒီး, ကဲထီၣ်ဘၣ်နီၤ ဖိခွါနီၤ, ဘၣ်ကွံလၢပှၢ်ကါဒံးဃုမး, ကွံလၢပှၢ်နီၤ, ကွၢ်ကတဘၣ်ဘၣ်ဘၣ်ဒီး, အကဲညၣ်ဆှါ, ညၣ်ဆှါကလၢလံ, ညၣ်လူၤကျဲးစးနီၤ, ဆှါတံၢ်လၢ, ယကလဲၤကွံပှၤအပှၢ်နီၤထံကထံၣ်နီၤ, မ့ၢ် လဲၤဒီးဝဲ ကၢ်ဖးဒိၣ် ကၢ်ဖးဒိၣ်, ကၢ်ဖးဒိၣ်ဒ်ဖးန့ၣ်လီၤ, ကၢ်ဖးဒိၣ်, ဒီးခိၣ်ဖီၣ်ကနးနီၤ, ဒီးတဘျီယကွၢ်တဘၣ်ဟူးတုၤ, တနံၤညါကွၢ်, ညၣ်က့ၤသွီလၢ တၢ်ကီၢ်ထံးဝဲ နုာ်ဒိးကျါလိၣ်ဟီ, ယၤတဘၣ်ဘၣ်န့ၣ်ဒီး, ယၤကနုာ်ဒိးကျါထံၣ်ဒီး တၢ်ဆူမဲာ်န့ၣ်လဲၤ, ဘၣ်နီၢ်ဃုမးနီၤ, မ့ၢ် ဘၣ်တကိးလၢဆွဲဟီၣ်ကၢ်နီၤဒီး, ဘၣ်တဘိကါဒီး, တၢ်ယထံၣ်ပာ်တဘိလံဒီး, ထံၣ်ပာ်တဘိဖဲဖိခွါတဲဘိန့ၣ်, မ့ၢ်ဘၣ်အိၣ်နုာ်ခီၣ်ထံးဘိန့ၣ်, ဖိခွါတဲခါန့ၣ် ညၣ်ဘၣ်ဘိဝဲန့ၣ်, ဖီဘၣ်ညၣ်လၢကၢ်ကရၢဖိ, ထံၣ်ပာ်ညၣ်ကမၤဖိဘိန့ၣ်ယၤ, မ့ၢ် ဘၣ်တဘိကဲလံ ဃုဘၣ်က့ၤချီဆံအီၣ်ဝံၤလံ, တဘိလီၤတၢ်အီၣ်သ့ဝဲ, အီၣ်သ့ဝဲ, ကွၢ်ကွၢ် ဘၣ်ညၣ်လူၤဘိဘိဧါ, ခုခုမး, ဘၣ်ခၢးဘၣ်သ့ၣ်သ့လီၤ. ဒီးမ့ၢ်ဘၣ်ဘၣ်ဝဲ, ပညၣ်ကမၤတဘိနီၤ, စ့စ့လီၤတဘိလီၤဖဲနီၤ, ဖဲခံဘိနီၤ, ခံဘိ, ညၣ်ကမၤခံဘိဒီးဖဲ, လီၤတံၢ်ကျးလံ, တံၢ်ကျး, ကလဲၤကွ့ပှၤတံၢ်ကထံၣ်နီၤ, မ့ၢ်ဘၣ်ဘၣ်က့ၤအီၣ်ကလီၤနီၤ, မ့ၢ်ကဲဒီးဖိဒီဝဲၢ် ခါခါအံၤဒုးပကဟဲဃုာ်လီၤပှၤလၢကမၤခံနီၤ, ပဘၣ်တကိးပှၤနီၤ, လီၤတံၢ်ကျးကဘၣ်, ကလၢဂ့ၤမး, နံၤဒုးကွၢ်အီၣ်တၢ်ဒုးတဘၣ်သီဘၣ်ဒီးဖဲ, ကွၢ်အီၣ်တၢ်ဘၣ်ညၣ်ကမၤဖိခံဘိနီၤ, ကဃုာ်အီၣ်အံၤလၢပှၤ, ကွၢ်ဘၣ်တကိး, မ့ၢ်ဘၣ်သီဒုးကန့ၢ်အီၣ်ဘၣ်ညၣ်ဘိဘိ ပျဲနဝီၤတ့ၢ်တၢ်လိၣ်ယၤ, ထီၣ်ဘၣ်ဘၣ်နီၤဘိလီၤ. ဘၣ်ဒီးကမနီၤ, ဘၣ်ညါဘိဘိဖိ, ပာ်ဖီညါတဘၣ်နီၤဘိဘၣ်ဒီးဝဲ, တနံၤညါဒုးဃၢညါတဘၣ်ဘၣ်ဒီးဝဲ, အီၣ်ဘၣ်ညါဘၣ်. ခုပာ်ယူၤဖီၣ်ကလၢညါလံဒီးဝဲ, ညါဒ်လီၤခုဘၣ်, ဝါ, ဘၣ်အီၣ်တဘိလံဒီးဝဲ, ညါကမၤ ညါကမၤဒီးဝဲ, ညါကမၤဖိ, ညါကမၤဖိဒုး ဒိဆံထီၣ်ဆံလီၤ, ထံကျါဒီးဝဲ, ပှၤန့ၢ်ညါတဘိလံနီၤ, ကွၢ်အီၣ်စၢ်န့ၢ်ခံဘိလီၤဒီးဝဲ, ကွၢ်အီၣ်တကိးခုကဘၣ်ဖီၣ်ဘၣ်ဒံးနီၤ. နမ့ၢ်ယူၤကွၢ်ဒီးယူၤ, နမၤဒီးဖဲခံပူၤခံပူၤ. တဘၣ်လၢၤ, တဘၣ်လၢၤ, ထံၣ်လံဟီ. ဖီဘၣ်တဖုအီၤလီၤနီၤ, မ့ၢ်, မ့ၢ်ကဘၣ်စ့ဖိဖီဘၣ်ညီနီၤ, မ့ၢ်, စ့ဖိဆိကီၢ်ရံၣ်ဒီးဝဲ, မ့ၢ်, အဘၣ်တကိးလၢခုဘၣ်မ့ၢ်ထုးအီၣ်စၢ်ဘျီနီၤဒီးဝဲ, မ့ၢ်ဘၣ်တၢ်တကဘၣ်ဘၣ်ညါဘိဘိ, ဘၣ်လဲၣ်, ဖီတဘၣ်လဲၣ်ညါဘိ, က့ဘၣ်ဒီး, န့ၣ်, ဟီတ့ကျါလံန့ၣ် သၢဘိန့ၣ် ခုဘၣ်ပကတဲဟီယၤ, အါလဲၣ်, ပတတဲလၢၤဘၣ်ဒီး, ပကကဲဝံၤကညါဘျီပတိၤလီၤသးဟံၣ်လၢဟံၣ်လီၤနီၤ, မ့ၢ်, ကတဲဘၣ်တကိးလၢဟံၣ်လီၤယၤ, မ့ၢ်, ညါညါသၢဘိလီၤဒီးဝဲ, သၢဘိလီၤ ညါကမၤဖိလီၤဒီးဝဲ, မ့ၢ်, ကတိၤလီၤသးလၢဟံၣ်လီၤနီၤ, မ့ၢ်, ကဲဒီပုၢ်ဝဲၢ်နီၤ တနံၤညါဒီး ပလဲၤလီၤစၢ်ဒီး ညါတအါဘၣ်နီၤ, ပလီၤစၢ်တဘီလီၤဘျီဒီး ကွ့ဒီးပှၤတထံၣ်ဧါ, ခံထံၣ်ဧါ, လၢတၢ်မဲာ်ညါတထံၣ်လၢပတချုးလီၤစၢ်ဒီး တၢ်မဲာ်ညါထံၣ်န့ၣ်နီတဘိဘၣ်, ဘျီကဲနိၣ်ဒိးတလဲၤထီၣ်ဒံးဘၣ်မး, ဆိကမိၣ်ဒီးပကလဲၤကၠီစၢ်ခံခိၣ်ဘျီပကဝီၤခံထံၣ်မး, ဘျီလၢတၢ်ဖီခိၣ်ပာ်ဟီဒီးအိၣ်ဒီးနိၣ်ဒိးအါကလၢာ်, လၢတၢ်ဖီလာ်ပာ်ဟီဒီး ပဝီၤစၢ်ဟီဒီး ဘျီဒီးပဝီၤဒီးစၢ်ဖးဒိၣ်က့ဘျီကွၢ်စၢ်, ဘျီပဝီၤတဝီ, ဘျီတၢ်ဘၣ်ခံဘိလီၤ, မ့မ့ၢ်လၢပှၤစၢ်ဖးဒိၣ်ဒီး ပတန့ၢ်ဒိးဟဲကွၢ်ဘၣ်ဒီပုၢ်ဝဲၢ်ဘၣ်, တၢ်ဘၣ်တစှၤဘၣ်, တၢ်မ့ၢ်ပဟဲက့ၤထီၣ်ဒီးအထုးဒီးတဝံၤဒံးဘၣ်နီၤ, တနံၤညါဘၣ်ဒီးလိၣ်လၢပလဲၤကွၢ်တၢ်ဟီဘျီဝဲဟဲပလီၢ်ခံ, တၢ်ဘၣ်ဂ့ၤမး, အတဲယၤ တၢ်ဘၣ်ဝဲလိၣ်န့ၣ် သးအံၣ်သံတကဲလၢၤဘၣ်, တၢ်ဘၣ်အါကလၢာ်, ဘျီမ့မ့ၢ်လၢဝဲကျါ တၢ်ဘၣ်ပူၤဘိပူၤဘိမး, ဆိကမိၣ်ဒီးပကကွၢ်စၢ်ခံဝီမး, ဘျီဒီးပကွၢ်တစၢ်ဖးဒိၣ်လီၤ ကွၢ်ခံဝီတသ့ဘၣ် ဘျီပကွၢ်တဝီလီၤနီၤ ဃုမနီၤ, ပကွၢ်တဝီလီၤ ပန့ၢ်ညါတအါဘၣ်ဒီပုၢ်ဝဲၢ်, ဝဲဒၣ်ပကွၢ်စၢ်ဘၣ်ခံဘိနီၤ ဃုမနီၤ, ကွၢ်စၢ်ဘၣ်ခံဘိဖိကျဲ, ဘျီဒီး ပှၤဘၣ်ဖိကျဲတဘိနီၤ, ဆိကမိၣ်ပကချီထံအီၣ်ချီဃိးဝဲကန့ၣ်နီၤ ဒီပုၢ်ဝဲၢ်နီၤ, ဘျီဒီးအကဲ, ညါဂုညါအိၣ်ဒီးလၢမဟါကဲကၠီၤအုၣ်ဖိမုၣ်ဖိခွါဒီး ဖိခွါပဲဝဲအံၤဝံၤလံ ဒီပုၢ်ဝဲၢ်နီၤ, ဘျီဒီးအကဲတတဲအီၤဘၣ်ဒံးဘၣ်, အဖးဒိၣ်ခံဘိဒီးကန့ၣ်ဖိမုၣ်ဒီးဖိခွါ, လၢနီၢ်ဆံးကျါပကဖီနီၤ ဃုမနီၤ, ပကဖီဒီးချၢဆှုၣ်နီၤ ဒီပုၢ်ဝဲၢ်, ချၢဆှုၣ်ဒီးလဲၤယူၤထံလၢမုၢ်နၤဝဲဟါန့ၣ်, ဘျီန့ၣ်စဲးဖိ, န့ၣ်ဒီးချၢဆှုၣ်လီၤကဖီဃုာ်ဒီးညါဂုညါအိၣ်နီၤ ဃုမနီၤ, အံၤနီၢ်ဃုမလဲၤပှ့ၤအီၤဒီးက့ၤကိၢ်ဒီးမုၢ်ကီး, က့ၤကိၢ်ဒီးတကဒိၣ်, နီၢ်ဃုမလဲၤပှ့ၤအီၤက့ၤကိၢ်ဒီးတကဒိၣ်ဘျီဒီး, ပှ့ၤန့ၢ်ယၤဒီးကန့ၢ်သး, တပူ, ကန့ၢ်သးဒီးနီၢ်ခုပၢ်, က့ၤကိၢ်ဒီးနီၢ်ခုမိၢ်, တကကစၢ်တၢ်အီၣ်လီၤဝဲ, နီၢ်ခုမိၢ်ပှ့ၤအီၤဒီးကီၢ်ဆံသၣ်, ဆိကမိၣ်ပချီဆံးတၢ်ပကမၤဒီးကီၢ်ဆံသၣ်နီၤ ဃုမနီၤ, ခါဒီး, ပတတဲအါတဘၣ်ဒီပုၢ်ဝဲၢ် ပကဒိဝံၤပချိၣ်ခံအီၤနီၤ, ကဒိပချိၣ်ခံလီၤ ပကချီဆံးညါသၢဘိလီၤတနံၤညါ, ကဒၣ်ဘၣ်တီၢ်ဘၣ်နီၢ်ခုမိၢ်နီၤ, မ့ၢ်ဘၣ်တီၢ်န့ၣ် ဘၣ်ယဲၢ်ဒီပုၢ်ဝဲၢ် ကမၤပူၤနာ်က့သ့ၣ်, ဘၣ်တီၢ်ဘၣ်, နာ်က့ဒီး မၤဘၣ်ဘၣ်ဒီပုၢ်ဝဲၢ် ပအီၣ်နၤကၠိ ပအီၣ်ဘၣ်တကိးကၢ်, ပန့ၢ်အါဒီးပအီၣ်ဘၣ်တကိး ပန့ၢ်ကၢ်ဒီးအီၣ်ဘၣ်တကိးလီၤနီၤ, ဆိကမိၣ်ဝံၤလီၤယၤခုမိၢ်, ဝံၤလီၤတံၢ်ကျး, ကဲပတဲအါဘၣ်ဒီပုၢ်ဝဲၢ် ပကညါအံၤအီၤနီၤ, လီၤပကဒိဝံၤဆိချိၣ်ကုဒံဒီပုၢ်ဝဲၢ်, ပဒိဝံၤချိၣ်ခံမ့ၢ်ဝံၤမး ပတဲအီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ပဒိဝံၤချိၣ်ခံဝံၤလံနီၤ ချိၣ်ဒ်တအါဘၣ်ဒီပုၢ်ဝဲၢ်နီၤ, နီၢ်ခုမိၢ်နီၤ, တအါဘၣ်လီၤဒီး ပညၣ်ပသ့က့ၤပှၤဆံဝံၤလံ, မ့ၢ်လၢပညၣ်ဂုၢ်လၢပဒီလီၤဝံၤလံနီၤဒီပုၢ်ဝဲၢ်, ညၣ်ဂုၢ်ဒ်နနၢလီၤနီၤခုမိၢ်နီၤ, ပာ်န့ၢ်ဖိမုၣ်ဖိခွါနီၢ်ဒိၣ်ခံဘိဒီး ပကကၢ်နီၣ်ခဲမး ပကဖီနီၣ်တပံၤအံၤဟီနီၤ, လီၤတံၢ်ကျါလီၤယၤ, ကဲပကတဲအီၣ်တၢ်ဘၣ်တကိးဟီဒီပုၢ်ဝဲၢ်, အဝဲပဒိးဘၣ်ထံချီလံ, ပဒိးထံချီခါ ပကချီဆံးအီၣ်တၢ်မးနီၤ, ပကမၤလီၤတမိၢ်ဂံၢ်သၣ်စဲးဖိနီၤခုမိၢ်နီၤ, သ့ခီဝံၤလံအကဘၣ်, သ့ၣ်ဂ့ၤဝံၤဝဲ, မ့ၢ်, မၤဒီးနမိၢ်သး, ဘျီဒ်ကဲ, ပကမၤအီၤဒီးကီၢ်ဆံသးတီၢ်ယၤခီမး, မ့ၢ်, ခီတိၢ်ပကဆိကမိၣ်ပကကျဲလီၤလၢညါအုၣ်ထံယဲန့ၣ်မး, ဒီးပကမၤလၢကီၢ်ဆံသးတီၢ်ဒီးဝဲနီၤ တနံၤညါ, ဆိကမိၣ်ဒီးကဝံလီၤတ့ၢ်လီၤယၤနီၤခီမး, လီၤတ့ၢ်ကျါ, မ့ၢ်, အဘၣ်တကိးဒီပုၢ်ဝဲၢ် ဝံၤကဒီးလံနီၤခီမးနီၤ, မ့ၢ်, တၢ်အိၣ်ဖှိၣ်ထံလီၤဒီးဘၣ်ဖၢလီၤတၢ်ဆံၣ်ခဲကီးစဲး, လဲၤဒဲးန့ၣ်ဘၣ်တၢ်ဆံၣ်ဒံးဘၣ်နီၤ, မ့ၢ်, မၤဘဲဆံလါတဘၣ်အဃိ မ့ၢ်, မၤဘဲဆံလါမး, ပနီၣ်ကျ့ဆံၣ်အိၣ်မး, ပနီၣ်ကျ့ဆံၣ်အိၣ်, ပနီၣ်ကျ့ဆံၣ်မ့ၢ်မၤပနီၣ်ကျ့ဆံၣ်န့ၣ်, မ့ၢ်, ဘ့ၣ်လီၤခဲကီးဘ့ၣ်လီၤ တၢ်လီၢ်ခံသ့ၣ်ကဲလီၤယၤ, မ့ၢ်, ကဲ ဒီပုၢ်ဝဲၢ် ပကမၤလီၤတၢ်န့ၣ်မူနသးမၤမိၢ်ဂ့ၢ်တၢ်လံနီၤ, မ့ၢ်, မၤဒီးနီၣ်ဝီပိၢ်နီၤခီမးနီၤ, မ့ၢ်, ပှၤကလံၤပဲဆူၣ်တၢ်ဒံး, ကလံၤဟဲဆူၣ်ယၤဃုဘၣ်, ကလံၤဟဲဆူၣ်မးတၢ်တီၤညါ, နီၤခီမးနီၤ, မ့ၢ် ညါသၢဘိလီၤ ဒီပုၢ်ဝဲၢ် ချီဆံအီၤလီၤ လၢဝဲလၢပကဖီအီၤညါဂုၢ်ညါအိၣ် ညါဂုၢ်ညါအိၣ်န့ၣ် ချီဆံအီၤတလဲၤဘၣ်မး မ့ၢ်အလဲၤလဲၤလၢကၣ်ဃ့နီၤ ခီမးနီၤ, မ့ၢ်, မ့မ့ၢ်ကၣ်ဃ့လဲၤနီၤ, လဲၤကဘၣ်, ဒီပုၢ်ဝဲၢ်တၢ်ချီဆံ, ပကဘ့ၣ်လီၤပနီၣ်ကျ့ဆံခဲကီးနီၤ ခီမးနီၤ, မ့ၢ်, လၢတၢ်လီၢ်ခံနီၤ, မ့ၢ်, အဝံၤနီၤ, ဝံၤဝံၤ, ဘဲဘဲဒီပုၢ်ဝဲၢ်, ပှၤကလံၤသ့ၣ်ဟဲဒၣ်ဒုးဒီပုၢ်ဝဲၢ်, ဟဲယၤကွၢ်, မ့ၢ်အိၣ်လိာ်ပှၤနီၤ ခီမးနီၤ, လိာ်တၢ်ဒီး မၤလၢသ့ၣ်မုာ်လီၤဒီပုၢ်ဝဲၢ် အီၣ်ဘၣ်ချ့ကဲး, မ့ၢ်မၤလၢသွၣ်တဘှဲနီၤ ခီမးနီၤ, မ့ၢ်, OK နီၤ ခီမး ပကမၤဒီးပသၢဂီၤစဲးနီၤ, မ့ၢ်, အီၣ်ဘၣ်တကိးဒီးဟီဒီပုၢ်ဝဲၢ် ဝံၤကဒီးလံ, ပှၤလဲၤယိၤထံမၤဘၣ်တီၤကဲးန့ၣ် 3 ကံလိဘျဲၣ်ညါဘၣ်ဒီးဒီပုၢ်ဝဲၢ်, သးခုမးနီၤ ခီမးနီၤ, သးခုမး, လၢတနံၤညါဃုအီၣ်ညၣ်တဘၣ်တီၤလၢၤဘၣ်ဒီပုၢ်ဝဲၢ်, မ့ၢ် ကမၤပူၤဒုးဃုအီၣ်ဘၣ်တီၤဘၣ်ကဲ, ဖါတံၢ်ကွၢ်စၢ်မုၢ်ကွၢ်ဒီး တၢ်ဘၣ်လီၤတံၢ်ကျးလီၤတဲဒၣ် ပကဖၢလီၤဒီးရံၣ်ကဲးနီၤ ခီမးနီၤ, မ့ၢ်, တံၢ်လၢကွၢ်စၢ်ဒီးအတၢ်ဘၣ်ဘၣ်ဒီးကဲတတီၤပလဲၤကွၢ်တၢၢ်ထီၣ်က့ၤ, မ့ၢ်, ဘျီဝဲစၢ်ဟီဒီး တၢ်အိၣ်ဒၣ်ထၢၣ်ဒီး, ဝဲပစၢ်စူၣ်ဝဲစၢ်န့ၣ်ဘၣ်နီၤ ခီမးနီၤ, စၢ်မၤဒၣ်လီၤဂာ်လၢပှၤစဲးဟီဒီး, ပှၤဟဲပှၤစဲးဒီး, မၤလၢထၢၣ်, မၤတၢ်ဖီၣ်ဆဲးကဲးနီၤ ခီမး, မ့ၢ် OK နီၤ, မ့ၢ် OK, ပကမၤဒီး, တၢ်လဲၣ်, ပကမၤဒီးညါကတစဲးနီၤ ခီမး, မ့ၢ်, OK နီၤ, မ့ၢ်, ဝံၤလီၤတ့ၢ်ကျးလီၤ, ကဲဒီပုၢ်ဝဲၢ် ပကဟဲကလါဆိနီၤ, ဝံၤမးခဲကိးမး ပကဖၢလီၤကဒါကညၣ်ဟီနီၤ, မ့ၢ်, တုၤလၢကလါဟီဘၣ်ဂီၢ်လီၤ ခဲကါ ပကဆှၢလီၤဆိပမိၢ်ဂ့ၢ်သၣ်နီၤ ခီမးနီၤ, မ့ၢ်, လၢပတၢ်သူထံဂီၢ်ယၤ ခီမး, မ့ၢ် မ့မ့ၢ်လၢပတကိးဆံတၢ်ဒီး ပကမၤလၢမိၢ်ဂ့ၢ်လဲၤအူလီၤနီၤ ခီမးနီၤ, မ့ၢ်, လီၤတံၢ်ကျးလံနီၤ, လီၤတံၢ်ကျး, ပဘၣ်တကိးဒီးဟီဒီပုၢ်ဝဲၢ် ဝံၤဒီးလံ တနံၤညါဃုတဘၣ်ဘၣ် ဒီပုၢ်ဝဲၢ် လဲၤကွၢ်စၢ်တဘၣ်ဘၣ်, ဃုပှၤဒီးတဘၣ်ဘၣ်, ဘၣ်ဒီးညါဆှးထီၣ်လံမ့ၢ်, မ့ၢ်စးထီၣ်လံဝဲဒီး, ဆှးထီၣ်ဝဲနီၤ ခီမးနီၤ, စးထီၣ်က့ၤလီၤစးထီၣ်က့ၤ ခုပၢ်, မ့ၢ်, မ့ၢ်, နာ်က့ပှၤကွၢ်စၢ်ဖးဒိၣ်တၢ်ဘၣ်ဒီပုၢ်ဝဲၢ်, မ့ၢ်, စၢ်ဖးဒိၣ်ဒီး, ဘၣ်တီၢ်မး, ဘၣ်တီၢ်နီၤ, မ့ၢ်, ဘၣ်တီၢ်ဘၣ်, ဘၣ်ယဘၣ်, ကွၢ်စၢ်ဖးဒိၣ်တၢ်တဘၣ်ယဘၣ်, မ့ၢ်, တဘၣ်ဘိခံဘိ, ဘၣ်ဘိခံဘိနီၤ, မ့ၢ်, ကဲ ပကမၤလီၤဒီးပသဲတၢ်စဲးဖိဒီးဝဲနီၤ, မၤလၢဝံၤဝံၤလီၤနီၤ ခီမးနီၤ, မၤလၢဝံၤဝံၤလီၤ, ကတဲဂ့ၤနၤလၢဝံၤကတၢၢ်လီၤ ခီမး, မ့ၢ်, ဒိၣ်တၢ်ဂ့ၤဒုး, တုၤလီၤဒုးဝံၤကိးမုၢ်နံၤလဲၣ်, မ့ၢ်လံ ခီမး, အဝဲဒုးဝံၤဒ်သိးမဲာ်သၣ်မး, မ့ၢ်, တခါန့ၣ် ဘၣ်ဒီးမ့မ့ၢ်လၢလဲၤလီၤစၢ်လၢမုၢ်နၤလၢသူမဲာ်ကျိဒုးကဘၣ်တီၢ်နီၤ, မ့ၢ်ဧါ ဘၣ်, ယဆိကမိၣ်မး, မ့ၢ်ဧါ, ဘၣ်ပှဲၤန့ၣ်စၢ်လၢသီမး, စၢ်ခိၣ်န့ၣ်တၢ်ညါလၢ, မ့ၢ်ဘၣ်ပလဲၤလီၤပျးယၤ, စၢ်ခိၣ်န့ၣ်တၢ်ညါဘျီဒုးကဲ, ယဆိကမိၣ်ကဘၣ်မး ခဲခါန့ၣ် ပှဲၤန့ၣ်ပၢ်ဘၣ်လီၤမး ထံဒုးလီၤခဲကိးဂီၢ်သ့ၣ်ကဲဒံး, ကန့ၣ်မး, မ့ၢ်, မၤလၢဃုတပသၢဂီၤလီၤနီၤ, မ့ၢ် ထံဒုးလီၤခဲကိးဂီၢ်ဘျီန့ၣ် ကွၢ်အီၣ်လိာ်သ့လီၤမး ပကမၤထီၣ်ခီၣ်သၣ်ဖံးဘၣ်မး, မ့ၢ်, ဘၣ်မ့ၢ်ပာ်အံၣ်ထီၣ်န့ၣ်ယၤ, ဆိပာ်အံၣ်ထီၣ်န့ၣ်ကကဲဒံးကမူ, မ့ၢ်ဂီၢ်သးပှၢ်လံ, ဘၣ်မၢနီၢ်ကၠီ, ဘၣ်မၢနီၢ်ကၠီနီၤ, ကစၢ်အံၣ်ထီၣ်သ့ၣ်ကဲ, အံၣ်ထီၣ်ကၠိဖိဝံၤကဲလဲၣ်ကမူ, အံၣ်ထီၣ်ဖဲမုၢ်ဟါလီၤတစ့ဖိန့ၣ် ဝံၤယဲလီၤနီၤ, မ့ၢ်, တၢ်မ့ၢ်ဘၣ်တ့ၢ်လီၤခီၣ်သၣ်န့ၣ် ကြဲးကြဲးယဲလီၤ, ဘၣ်မၢကၠီဟုဖးဖးဒိၣ်ဂၤန့ၣ်မး, ဘၣ်မၢကၠီဒိၣ်, မ့ၢ်ကၠီဒိၣ်ဒီး, မ့ၢ်အံၣ်ထီၣ်ကၠီခီၣ်သၣ်ဒီး, ဘၣ်ခံနံၤကသၢ, ပှၤန့ၣ်, ပှၤန့ၣ် ပှၤကရၢကမူ, ကရၢပာ်လၢနီၢ်ဆံးခါလီၤဝဲန့ၣ်, ကၠီဒိၣ်န့ၣ်, ကၠီဝဲကိးန့ၣ်, ကရၢလၢနီၢ်ဆံးခါလီၤဒီးဝဲ, အကဲပှၤတဖျဲၣ်ချ့ဘၣ် ပလဲၤပဒၣ်အိၣ်ဖှိၣ်ထံ, ဖဲလီၤကီၢ်ဆံသၣ်တိၢ်နီၤ ဃုမူ, မ့ၢ်, နီၢ်ကၠီန့ၣ်, အတဖျဲၣ်ချ့ဘၣ်ဃုမူ, မ့ၢ်ဧါ, မ့ၢ်ဝဲ, အတဖျဲၣ်ချ့ဘၣ်ကဲပညီခုဘှဲခုဘှဲအိၣ်မုၢ်ဃုနံၤမး, နီၢ်သၣ်ခါန့ၣ် ယနီၢ်ဆံးခါန့ၣ် ကန့ၢ်လီၤဖိကဒါယါန့ၣ်န့ၣ်, နၢ်ဟူကၠီထီၣ်ပကိးလီၤဒီးအကဲ, ကၠီကဟဲက့ၤလီၤလီၤ မိၢ်မၤတပ့ၢ်ဘၣ် ဘျီယအိၣ်ခိးကၠီညါမံန့ၢ်ဘၣ် ယအိၣ်ခိးကၠီ, နီၢ်ဆံးခါယၤန့ၣ်အိၣ်ခိးကၠီယၤ အိၣ်ခိးန့ၢ်က့ၤဒီး, ကန့ၢ်ဘၣ်က့ၤဆံးဆံးဘၣ်ဘၣ်မး, အိၣ်ခိးကၠီ အိၣ်ခိး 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 ခိး, မုၢ်ဝါ, အိၣ်ခိး အိၣ်ခိး ခိး ထီၣ်ပဲာ်တနွံ, ထီၣ်ပဲာ်တလါ ထီၣ်ပဲာ်တနံၣ်, ပှၤဂၤဒီးပဟဲက့ၤဘၣ်နၤ, မ့မ့ၢ်နၢ်ဟူထီၣ်မိၢ်မၤတကဲဘၣ်န့ၣ် ထိတၢ်န့ၣ်ဟီၣ်ပြံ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 , မ့ၢ်တဲဒီးလၢ, အပၢ်လီၤဖိနီၤဘၣ်ဒီးလိၣ်ကတိၤဒီးလီၤ, အကဲပှၤကညီကန့ၢ်ဘၣ်ဒီး, အကဲအသးကိၢ်မး, အသးကိၢ်, လၢချ့ချ့လီၤဘျီ အသးခုလီၤဘျီ တဘှီထံယဲ, ကဲပှၤကညီကန့ၢ်မး, ပှၤကညီအါဂၤအမံၤ, ဖီလီၤအံသၣ်တၢ်ဖီဆၢလီၤနီၤ, ဖၢဟီကဘၣ်, အဘၣ်တကိးညၣ်ဂုၢ်ညၣ်အိၣ်ကသူလီၤ ဒီပုၢ်ဒီဝဲၢ်, တနံၤညါ တီလီၤလၢကအီၣ်ညၣ်ကမါ, တီလီၤကအီၣ်ညၣ်ကမါယၤ, တီလီၤဒီး ပကမၤအီၣ်ဂၢၢ်ဒီပုၢ်ဝဲၢ်ညၣ်ကမါညၣ်လူမး, ညၣ်လူဒီး ဘၣ်တဘၣ်, နီၢ်ဃုမးနီၤ, လိၣ်ဘၣ် ပအီၣ်နၤစိၤ, ပအီၣ်နၤစိၤဘၣ် အီၣ်မုၢ်နီၤလီၤ ပအီၣ်ဘၣ်တကိးလၢညၣ်ဂုၢ်နီၤ ဒီပုၢ်ဝဲၢ်, ညၣ်ကမါပအီၣ်နၤစိၤလၢအီၣ်ဃုထံနီၤ, ကဲကဲလီၤနီၤ, မၤတဘၣ်ယဲၢ်ဘၣ်နီၢ်ဃုမးနီၤ, တၢ်ဃုခါမ့ၢ်ကဲလီၤနီၤ, ဘၣ်ကိးခီဘၣ်, ဘၣ်ဒီပုၢ်ဝဲၢ် ပအီၣ်ဘၣ်တကိးကနီၤ မုၢ်ဂၤယတံၤဒီပုၢ်ဝဲၢ်ကိးဒီး, အဝဲဝံၤဒီးပအီၣ်ဒ်သိးသိး, မ့ၢ်စှၤဒီးပအီၣ်ဒ်သိးသိးနီၢ်ဃုမးနီၤ, ဘျဲးလံဒီပုၢ်ဝဲၢ်, ဘျဲးလံဒီပုၢ်ဝဲၢ်, ပမိၢ်ဂ့ၤသၣ်တဘျဲးလံနီၢ်ဃုမးနီၤ, လီၤတံၢ်ကျါလီၤနီၤ, လီၤတံၢ်ကျါ, ဖဲလီၤပညၣ်လီၤယၤဃုမး, မ့ၢ် ပှၤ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 ဝံၤလီၤလံဒီး, အပၢ်ဒီးနီၢ်ဝဲပှၢ်နၢခီနီၤထံအီၤဒီး, အပၢ်ဒီးညၣ်အုၣ်ဒံးဧါ, မ့ၢ်မ့ၢ်, ဒီပုၢ်ဝဲၢ် ညၣ်ကမါလီၤလံ, ညၣ်ကမါသၢဘိလီၤ ဒီပုၢ်ဝဲၢ် ပချီဃံ ပကမၤထံနၢနၢလီၤတနံၤညါ, အကဲတၢ်ကိၢ်ကနီၣ်တၢ်ချိးဃံထံဝံၤ, နီၢ်ဃုမးနီၤ, ကနီၣ်တကၠိၢ်ဖိနီၤ ဒီပုၢ်ဝဲၢ်, ခဲကိးမးပကၠီလီၤမးကဘ့ၣ်လီၤတၢ်ဆံနီၤ, ကဲ ဒီပုၢ်ဝဲၢ်နီၤ ခဲခါဒီး ပညၣ်ဖိဒီးကလၤဟီဘၣ်ကီလံနီၢ်ဃုမးနီၤ, ဝဲလီၤတံၢ်ကျါလီၤဒီပုၢ်ဝဲၢ်, ပကဘ့ၣ်လီၤဒီးပနီၣ်ကျ့ဆံကဲနီၤ, ပနီၣ်ကျ့ဆံဒီးပကစၢ်သူၣ်ဘၣ်ဒံးဘၣ်, ပမ့ၢ်လၢမဲာ်ဖျိနီၣ်ခုဖံးတၢ်သၣ်အိၣ်ဒီးဒွဲၣ်, မ့ၢ်ဧါ, မ့ၢ်, တၢ်သွါဒံးဘၣ်, အံၤဒီပုၢ်ဝဲၢ်နီၣ်ကျ့သၣ်ဒီးတၢ်ယီၤခါကဒီး ပှ့ၤဒီးကိး, ဒံးဘၣ်ဒီးဒ်သိးပှၤသးပှၢ်တဲဒၣ်ဒီး, အပှ့ၤဒ်သိးကဆီလီၤ, သၢဖျၢၣ် 20 နီၢ်ဃုမးနီၤ, သၢဖျၢၣ် 20 ဒီးကဲဒ်အပှ့ၤဒ်သိးကဆီမးနီၤ နပှ့ၤဘၣ်ကဆီခီခီကဘၣ်, နပှ့ၤဘၣ်ကဆီခီခီ, ကဆီဒီးပတပှ့ၤဘၣ်နီတဘျီဘၣ်ဒီး ပနၢ်ဟူဝဲလၢပသးပှၢ်တဲဒၣ်ပှ့ၤဒိၣ်မး, ကဆီဒီးပပှ့ၤန့ၢ်ပဖိလၢတဒုတပီၢ်ခွံယခွံဘးလီၤမး, ဒီးဒၣ်တၢ်ခီဖျိဝံၤလၢ ဒီပုၢ်ဝဲၢ်, ဘ့ၣ်ဒီးပနီၣ်ကျ့ဆံလံ, ဝံၤဝံၤလီၤ, ဝံၤဝံၤလီၤဃုမး, မ့ၢ်, မၤညီညီလီၤနီၢ်ဃုမးနီၤ, မ့ၢ်ညီညီလၢဝံၤဝံၤလီၤဒီပုၢ်ဝဲၢ်, ဘၣ်တကိးကဒီး, တနံၤညါဃုအီၣ်တၢ်တဘၣ်တီၢ်ဘၣ်, ပှၤဆံးဒိၣ်စဲး, ဝံၤဝံၤလီၤနီၤ, ဝံၤဝံၤလီၤကဘၣ်, ကၠီလီၤကဘၣ်မ့ၢ်မံပဖီအံၤလၢပညၣ်အဂုၢ်ညၣ်အိၣ်, တံၢ်ကျးကမး, ကဲပကကၠီလီၤလီၤနီၤ, ပမၤအံသၣ်ဖဲဘၢကလၢလီၤအံၤဒီပုၢ်ဝဲၢ်, ပတမၤလၢအဟီကလၢဘၣ်, ဒီပုၢ်ဝဲၢ်, မံၤန့ၣ်နီၤ, ပကဘျၢခီဝဲဆိဒ်နီၤ, ပဘျၢခီဝဲမးပလီၤကတ့အီၣ်ဘၣ်တကိးတၢ်သူထံအီၤနီၤ, ကဲဒီပုၢ်ဝဲၢ်နီၤ ခဲခါဒီးပဘျၢခီပတၢ်အိၣ်ဖှိၣ်ထံဝံၤလံနီၤဝဲဒၣ်, ဝံၤဝံၤလီၤနီၢ်ဃုမးနီၤ, ဖးန့ၣ်လီၤယၤဃုမး, ဖးန့ၣ်, ညၣ်ဖိသၢဘိသ့ၣ်ဝံၤဝံၤလီၤဒီ ပုၢ်ဝဲၢ်, ဝံၤဝံၤလီၤ, ကဲဒီပုၢ်ဝဲၢ် ခဲခါပကတ့အီၣ်လၢပတၢ်သူထံပညၣ်ဖိဃီနီၤ, တံၢ်ကျးလီၤယၤဃုမး, တနံၤဂီၢ်တနံၤဂီၢ်ဒီးဝံၤမးမးလီၤဒီပုၢ်ဝဲၢ်, နာ်က့ဒီးမ့ၢ်ပညၣ်ဂုၢ်မ့ၢ်တအိၣ်ပာ်ဘၣ်သ့ၣ်ဒီး ညၣ်သၢဘိသ့ၣ်ပကအီၣ်ဒၣ်ကၠီကါဒံးလီၤ, ဝံၤနီၤ, ဝံၤလီၤ တၢ်မ့ၢ်ဒီးအအိၣ်ပာ်ဟဲကါဒီးပကတ့အီၣ်ဃုာ်လီၤ, အကဲသၢဘိဒီးဘၣ်ဒီးပနၢ်ပအီၣ်တဘျဲးဝဲဘၣ်, အကဲတဘျဲးအသ့ၣ်ထံပူၤလူၤပီၢ်လီၢ်ဒီပုၢ်ဝဲၢ်, ဖါတံၢ်ဖဲတံၤဘျဲၣ်န့ၣ်သ့ၣ် အမၢယကွၢ်ကၢ်ဒီးကဲ, အဝဲကၢ်ဒီးဘၣ်ကွၢ်ဒၣ်ယံာ်မး, မ့ၢ်, တံၤဘျဲၣ်န့ၣ်ဃုာ်ဒၣ်သ့ မ့ၢ်လၢကၠီဒိၣ်ဒီးကဲထီၣ်တအဲၣ်ဝဲလဲၣ်, နကွၢ်ကၢ်တၢ်န့ၣ်နီတဘိဘၣ်, အဃုာ်ဒၣ်သ့ဘၣ်လၢဘၣ်နီၢ်ဆံးခါဒီး, ဟဲက့ၤဃဲန့ၣ်ကၢ်, ဟဲက့ၤဃဲန့ၣ်ကၢ်နီတစဲးဘၣ်, အဝဲမၤဒၣ်တၢ်ဆူၣ်မဲာ်တဲဒၣ်ကၢ်တၢ်တဘၣ်ကွၢ်တၢ်နီတမံၤမ့ၢ်တဲဒၣ်, အဟဲက့ၤတဲဒၣ်, အတဃဲဒၣ် မၤဒီးတၢ်နမူဒီးဒီပုၢ်ဝဲၢ်နီၤ, နမူနသးလီၤလံဒီပုၢ်ဝဲၢ်, သုမ့ၢ်တိၢ်လီၤဒီးယသးတၢ်ဖီဆဲးဒီးမူကီး, တိၢ်လီၤလံကဘၣ်, တိၢ်လီၤလံနီၤ, မ့ၢ်, ပှၤနမူဟီလံနီၤဒီပုၢ်ဝဲၢ်, လီၤတံၢ်ကျးလီၤဝဲ, တံၢ်ကျး, ဝံၤဝံၤလီၤဒီပုၢ်ဝဲၢ်, ပကတ့ထီၣ်ဒီး ကီၢ်ဆံၣ်တၢ်တိၢ်ယၤန့ၣ်လီၤနီၤ, မ့ၢ် ပှၤနမူဒၣ်ဒုးဒီပုၢ်ဝဲၢ် ဝံၤဝံၤလီၤဝဲ တနံၤညါဖးန့ၣ်လီၤနီၤ, ဃုမီဖၢလီၤဆိချိၣ်လီၤနီၤ, မ့ၢ်, ချိၣ်န့ၣ်တၢ်တၢ်မံလီၤ, အဘၣ်ဖၢလီၤဆိလၢချိၣ်အဃုဘၣ်, ကဖၢလီၤချိၣ်မီချိၣ်န့ၣ်အိၣ်ဒီးဆူၣ်ယဲ, ဆူၣ်ခွါကျဲကျီခိၣ်, တံၢ်ကျးလီၤနီၤ, တံၢ်ကျး, ဒီပုၢ်ဝဲၢ် ဖၢလီၤချိၣ်လံ, အဖၢလီၤဒီးကယီၤယဲကဘၣ်, နမူဒိၣ်ထီၣ်, အနမူဒိၣ်ကဒိၣ်ထီၣ်ဒီးဂ့ၤထီၣ်က့ၤ, မ့ၢ်လံ, နဲနီကယီၤဆူၣ်ဧါကဘၣ်, ယကယီၤဆူၣ်ယၤ, ဒီးယမူဒါဖိဖိလၢညါယဒိၣ်တၢ်ဂ့ၤက့ၤ, မူဒါဖိဖိက့ၤ ယအိၣ်ဒီးယဒိၣ်တၢ်ဂ့ၤထီၣ်ရၣ်ဝဲအီၣ်ကယီၤဘၣ်, ဘၣ်ဟဲက့ၤဒီးလၢမူဒါဒါဒီးကဲဘျီ, ယဒိၣ်တၢ်ဂ့ၤရၣ်အီၤဒ်ဒီး, ပှၤ, မူဒါထံကျါဟဲက့ၤ ယအိၣ်ဒီးတၢ်အီၣ်ဒီး, ယကယီၤဒီးယဒိၣ်တၢ်ဒီးဂ့ၤထီၣ်ရၣ်, နမူယဲနီၤ, ဂ့ၤထီၣ်ရၣ်, ပမၤတဘၣ်နီၤ တၢ်ဒိၣ်တၢ်ဂ့ၤမ့ၢ်, မ့ၢ်လံ, ဒီပုၢ်ဝဲၢ် ညၣ်ဖိဒုးနၤနၤလီၤနီၤ, ညၣ်ဖိလီၤလံ ဒီပုၢ်ဝဲၢ်, ခိၣ်စုဒုးပနံၤဟီတအါဘၣ်နီၤ, ခိၣ်စုတအါဘၣ်ဒီပုၢ်ဝဲၢ်, ခိၣ်စုဒုး ကလဲၤယိၤတဟါ, နီၢ်ကမီၤနီၤ, မ့ၢ် ဘၣ်ယိၤအီၣ်လၢမုၢ်နၤကိးညါကဲး, အဲၣ်ဒိးအီၣ်ဖိကပီၤမး တချုးတၢ်ကတူၢ်လီၤဒံးဘၣ်, မ့ၢ်ဒီးနီၢ်သူမီတယံၤဘၣ်ဒီးတၢ်ကတူၢ်လီၤလီၤ, ပလဲၤလီၤကမၤဖိမုၣ်ကီၢ်ဒ့ဘီကီး ကူးကးကး ပူၤကူးကးကး, ကွၢ်အီၤန့ၣ် ညါဂ့ၤညါအိၣ်ကတူၢ်နီၤ, ညါအိၣ်ဒီးချိစုဝံၤဝံၤလီၤ ဒီပုၢ်ဒီဝဲၢ် ဝံၤလီၤဝဲ, ဘၣ်တညီဘၣ်ယါကဲးဖိလီၤနီၤ, က့ၤဆါလီၤနီၤသူမီ, က့ၤဆါ, ညါဖိကတူၢ်, အီၣ်ဘၣ်တကိးဒီး တနံၤညါဝံၤကဒီးလံနီၤသူမီနီၤ. ပကခွဲးနၢမူဆိကဲးယၤ သူမီဝံၤမး ပကဘိထံယၤ, မ့ၢ်, ကဲ ခိးနၢမူနီၢ်ကဲးနီၤ ဒီပုၢ်ဝဲၢ်ဘျီဘိထံလီၤနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခဲခါဒီး ပညါဂ့ၤညါအိၣ်ဒီးကလၤဟီဘၣ်ဂီၢ်လံနီၤ သူမီနီၤ, မ့ၢ်, အဝဲဒီးချိဒီး, ဒီပုၢ်ဒီဝဲၢ်, ခွါလၢၤဘၣ်နီၤ ပကုခွါက့ၤတဝီလီၤနီၤ, ညါဂ့ၤညါအိၣ် ချိစုကတူၢ်, အဒံၣ်ဘီဝံၤလီၤ ဝံၤဝံၤလီၤ တနံၤညါ, အန့ၣ်လီၤယၤနီၤ သူမီ, အန့ၣ်, အဘၣ်တကိးဒီးဟီ ဒီပုၢ်ဝဲၢ်နီၤ, မ့ၢ်လၢဖးဒိၣ်ခံဘိပာ်န့ၢ်ဖိမုၣ်ဖိခွါနီၤ, မ့ၢ်, ဒီပုၢ်ဝဲၢ်, ပကဘိတထံနီၤ ပကထံဘီနီၤ သူမီနီၤ, မ့ၢ်, မ့ၢ်မ့ၢ်နီၤ သူမီနီၤ, ဘၣ်ဃ့ၢ်အထံစဲး, ဃ့ၢ်မး, ညါဂ့ၤညါအိၣ်မ့ၢ်မ့ၢ်ဃ့ၢ်မးဝဲတမံၤဘၣ်, မ့ၢ်, အပဲာ်မး, မ့ၢ်, ပဲာ်ဘျီဒီးညါဆၢ, ဘၣ်ဒီးနဘၣ်ဃ့ၢ်မ့ၢ်မံၤတစဲးဘျီဝံၤဒိၣ်စဲး, မ့ၢ်, ခီနီၤ ကၠိဖိ ခဲခါပကဆီလီၤပဒိခိၣ်သၣ်လီၤယၤ သူမီ, မ့ၢ်, ပကဃါဒီးဒိခိၣ်သၣ်နီၤ, ဒိခိၣ်သၣ်လၢအိၣ်တနံၤလံ ဒီပုၢ်ဝဲၢ်နီၤ, ဒိခိၣ်သၣ်လၢအိၣ်တနံၤလံန့ၣ် အဝဲန့ၣ် ပဟဲက့ၤကၠီၤဒ် ပပၢ်အနံၤအနံၤဒီးအထီၣ်လၢာ်နီၤ သူမီနီၤ, က့ၤကၠီၤလၢဃ့မဲကျိ, လၢဃ့မဲကျိန့ၣ်နီၤ, ဒိခိၣ်သၣ်လၢဃ့မဲကျိ နမ့ၢ်အီၣ်ဘၣ်နကယုၢ်လီၤ, ထါဝဲနထါကးကီလီၤ, အမၢလိၤလီၤယဲခုဘၣ် တမ့ၢ်မ့ၢ်ဒိခိၣ်သၣ်လၢဃ့မဲကျိ နမ့ၢ်အီၣ်နအံၣ်ပြီလီၤမးပဲယဲဘၣ်, အိၣ်နံၤနသိးလီၤဘျီ အံသၣ်တဆၢဘၣ် ယပၢလီၤန့ၣ် နီၢ်မူဒီးမၤမၢဆၣ်ဘိၣ်နီၢ်မူအဝံၣ်မးန့ၣ်, တၢ်ပူၤလၢ်နပၢလီၤဒီးမၤမၢဆၣ်ဆံၣ်ထီၣ်ဘၣ်, အဆံၣ်ထီၣ် အဆံၣ်ဘျီဘဲထီၣ်စဲးဖိ ဒီးနပၢတကဲဒီးမၤမၢဆၣ်, နဖိခွါမ့ၢ်တဲအီၤမၤမၢတပၢဆၣ်ဒီး, ခဲကီးမၤလီၤဒီးမၤမၢဆၣ်တဘိကနၤဒီး, မ့ၢ်, အဆံၣ်ထီၣ်, ဝံၤဝံၤလီၤဒီး ဝံၤဝံၤလီၤဒီးဝဲ, အီၣ်ဘၣ်တကိးဒီးဒိခိၣ်သၣ်ဃးဒီးဟီ တၢ်သူထံမံလီၤဒီး ဘျၢခီလီၤပတ့ဟီမ့ၢ်ဂ့ၤတိလၢကီၢ်ဆ့တၢ်တးတးဖိလီၤ ပအီၣ်ဘၣ်တကိးနီၤ, တနံၤညါဒီးတၢ်အိၣ်ဃိထံပာ်ယဲ တၢ်ဃးအီၣ်ပာ်ယဲ, ဒီးတၢ်သူထံအီၤဒီးပာ်ယဲဒ်လီၤတ့ကျးနီၤ, ဒီးမူသၣ်သူကီၢ်ဆ့သၣ်, ဖးန့ၣ်လီၤယၤ, ဒီးတၢ်ဒိးတၢ်လၣ်ဖးန့ၣ်ဒီးဝဲ, တနံၤညါဒီးကန့ဆၣ်ဒီးပာ်ဒီးဝဲ, က့ၤကူထံဒီးတပာ် အီၣ်ထံသိလီၤနီၤ ဃုမနီၤ, ကဲ ဒီပုၢ်ဝဲၢ်ပတတဲအါဒီးဘၣ် ပကသွဲလီၤဝံၤဝံၤဆိဒိခိၣ်သၣ်ထံနီၤ, ဝံၤလီၤမၢ်ပတဲဘၣ်တကိးဒီးခဲကိးနီၤ, ကဲ ဒီပုၢ်ဝဲၢ်နီၤ ခါဒီးကလၤဘၣ်ကီးလံနီၤ ပစီလီၤပဒိခိၣ်သၣ်ဝံၤလံနီၤ ဃုမနီၤ, ပစီလီၤပဒိခိၣ်သၣ်ပဘ့ၣ်ကွံာ်ဝံၤလံနီၤ ဒီပုၢ်ဝဲၢ်နီၤ, ဘျီဒီးခါခါဒီး ကညးဖိဒီးကမံနီၤနီၤ စံးလီၤသ့တကုာ်လံနီၤ ဃုမနီၤ, ပကမၤလီၤတကိးဆံသၣ်တိၣ်နီၤ ဃုမနီၤ, မၤယၤကဘၣ် မၤတကိးဆံသၣ်တိၣ်ဒီပုၢ်ဝဲၢ်နီၤ, အဝဲ ဆံတၢ်တၢ်ဝဲတစဲးဖိမး, ဝံၤဝဲစဲးနီၤ, မ့ၢ်, ယသးပျံၤအီၣ်ဘၣ်ချိခိၣ်ကျးအီၤလီၤန့ၣ်ဝဲ, မ့ၢ် ဃုမ, မ့ၢ်ချိခိၣ်ကျးဒီးအီၣ်ဘၣ်ချၢ, အီၣ်ဘၣ်န့ၣ် တၢ်လၢချိခိၣ်ကျးန့ၣ်နီၤ အီၣ်ဘၣ်န့ၣ်, အကဲ, မ့ၢ်ကတံၢ် ကီၢ်ကတၢၢ်, တၢ်ပျံၤလၢကီၢ်ကတၢၢ်အီၤ လီၤယၤ ပမၤတုၤလၢပ ကီၢ်ဆံသၣ်ဘျ့ဟီတစဲးနီၤ, မ့ၢ် ဒီပုၢ်ဝဲၢ်, ခါခါဒီးပလဲၤလီၤ ပမိၢ်ဂ့ၤသၣ်န့ၣ် အိၣ်ချိစုဒီးကီၢ်ဆံသၣ်တဖျၢၣ်ခံဖျၢၣ်နီၤ ဝံၤဝံၤလီၤ, မိၢ်ဂ့ၤသၣ်ခါဒီးပကမၤလၢအဝဲဒၣ်ဒိခိၣ်သၣ်ကျါယၤ, နလဲၤဃ့ၢ်လီၤယၤန့ၣ်အဝံၣ်မး, နမူ နမူထီၣ်တဆံးကီးဘၣ်, ဘၣ်ကါ, ဘၣ်ခုဘၣ်, တကၠိနီၤကဲ, ကၠိဘၣ်ဆိယၤ, ကၠိဘၣ်ဆိ, ဝံၤလံနီၤ ဒီပုၢ်ဝဲၢ်ပကဃးလီၤပဒိခိၣ်သၣ်အီၤ, မ့ၢ်, ဒီးတ့ကျး, တ့ကျး, ဒိခိၣ်သၣ်ဒီး, မၤဒီး ညါကဲနီၤ ဖိမနီၤ, မ့ၢ် ဘၣ်နီၤ, ဘၣ်, ဘၣ်သ့ၣ်သ့ၣ်ခဲကီးပကမၤလီၤဒီး, မၤမၢ်ဆၣ်တဲာ်, မ့ၢ်, မ့ၢ်, ညီညီလီၤနီၤ ဒီပုၢ်ဝဲၢ်, ညီညီ, ညီညီလၢဝံၤဝံၤလီၤ ဒီပုၢ်ဒီဝဲၢ်, မၤတၢ်ဆံးဝဲလဲၣ်ခုမး, မၤဘၣ်ခုဘၣ်, အကဲပကဘ့ၣ်လီၤဒီးမၤမၢ်ဆၣ်ခဲကီးတဘိမး, မ့ၢ် နမူနဆၢလီၤဒီပုၢ်ဝဲၢ်, နမူနဆၢ ဝံၤဝံၤလီၤ. တနံၤဂီၢ်တနံၤဂီၢ်ဒီးဝံၤမးမးလီၤနီၤ ဖိမနီၤ, မ့ၢ်, ဝံၤမးမး, အီၣ်ဘၣ်ဝံၤမးမးဘျီဒီး, အဝဲဒၣ်မၤမၢ်ဆၣ်ခဲကီးတဘိနီၤ ဝဲနီၤ, မ့ၢ်, အဝံၤကိးမုၢ်နံၤဒဲးဘျီဒီးဂီၢ်ဒိအီၤက့လီၤ, ဝဲတဘျ့ဘၣ်ယၤဘၣ်နီၤ, ဘၣ်မၤဒီးသိဒီးခုဘၣ်, တၢ်ပူၤလၢ်ဝဲဒၣ်, ယနီၣ်ဘၣ်ယမုၢ်, ကညီကီၢ်ကွဲးဒီး, တၢ်ပနီၣ်ဒ်န့ၣ်ဝဲလဲၣ်နီၤ, မ့ၢ် မၤလီၤတၢ်ဖီၣ်ဆၢဒီး ညါအုၣ်ကဲလီၤကါဒီးခုမး, ဘၣ်ခုဘၣ်, လီၤခဲကီးဒီး အဝဲဒၣ်မၤမၢ်တၢ်နမူတဘိနီၤ, မ့ၢ် ဝံၤမးခုမး, တ ကျးနီၤ. မ့ၢ်တၢ်ဆၢဝါဒံးဘၣ် ပကဘံၣ်လီၤမၤမၤတၢ်နမူခဲကိးမးနီၤ. မ့ၢ်. ဖီနီၢ်ကၠိဖိနီၤတဝဲနီၤ. ကဲ ဒီပုၢ်ဝဲၢ်နီၤ ခါခါအံၤဒုး ပညၣ်ဖိတမံၤလံနီၤ ဃုမနီၤ. မ့ၢ်. လီၤတံၢ်ကျးတဝဲဝဲဒံး ဒီပုၢ်ဝဲၢ် ဝံၤဝံၤလီၤနီၤ ဃုမနီၤ. ညၣ်ဖိဒီးချိၣ်စုနီၤ ညၣ်ဂုၤညၣ်အိၣ်ချိၣ်စုကသူ မ့ၢ်မူနၢဆၢ မၤလီၤကီၢ်ဆံတၢ်ဆံၣ်ထီၣ်စဲးမး ဝံၤတမံၤက့. မ့ၢ်. အဝံၤကလဲၤဒီးတမံၤ ကဲ ပကဘျၢခီလီၤကွံာ်လီၤနီၤ ဃုမနီၤ. မ့ၢ်. မၤခါဘ့ၣ်ကြီယၤ ဃုမနီၤ. ကြီကဘၣ်. ကဘံၣ်. ကဘံၣ် ကြီ. ကြီနီၤ. ဒီပုၢ်ဝဲၢ် ညၣ်ဂုၤညၣ်အိၣ်ကသူ အဘၣ်တကိးဒီး အဘၣ်တကိးဒီပုၢ်ဝဲၢ် အိၣ်ယိဘူးဝံၤကဒီးလံနီၤ ဃုမနီၤ. ဝံၤကဒီးလံ. တနံၤညါဒုးတသိတချါလီၤ ပၢ်ဒီးတကိးဆံတၢ်ဝံၤမးဒီပုၢ်ဝဲၢ်. ဝံၤမး. တနံၤဂီၢ်တနံၤဂီၢ်ဒုးဝံၤမးမးလီၤနီၤ ဃုမနီၤ. ဝံၤကိးမုၢ်နံၤဒီပုၢ်ဝဲၢ်. ကဲ ပကဝဲဒၣ်ပကိးဆံတၢ်ဟီနီၤ ဃုမနီၤ. မ့ၢ်. ကိးဆံတၢ်တိၢ်နီၤ ဒီပုၢ်ဝဲၢ်. ကိးဆံတၢ်ဖဲပကသ့ကဲတစဲးပံလီၤနီၤ. မ့ၢ်. ဘၣ်နီၤ. ဘၣ်ကဘၣ်. ဘၣ်တဆံစဲးနီၤ ဃုမ. မ့ၢ်. မၤလၢသိထံဃီဘၣ်နီၤ. မ့ၢ်. ခဲကိးမး ပကမၤလၢသိတစဲးဖိနီၤ. ကိးဆံတၢ်မၤလၢကၠီလီၤနီၤ. မ့ၢ်. အီၣ်လၢအကမီၤ. အီၣ်လၢ. မ့ၢ်ယၤ ကိးဆံတၢ်တစးဘၣ် အီၣ်လၢကဘၣ် မၤလီၤ. အဆံၣ်လီၤ. ကိးဆံတၢ်နအီၣ်န့ၣ် နညၣ်ဂီၤဘီၣ်. ကိးဆံတၢ်န့ၣ် ယအီၣ်တမုာ်ဘၣ်ယဲဒၣ်. က့ၤဒိၣ်တၢ်ဂ့ၤပာ်ဒံးမး. မ့မ့ၢ်လၢနမ့ၢ်အီၣ်သံသိန့ၣ် နညၣ်ဂီၤဘီၣ်ဂ့ၤဒီး. ဒီးအဃိန့ၣ် တဲနၤ ယအီၣ်တမုာ်ဘၣ်ဘၣ်ယၤကန့ၣ်. လၢညါခါန့ၣ် ယတအီၣ်ကိးဆံတၢ်ဘၣ်ခါန့ၣ် ယဒိၣ်တၢ်ဂ့ၤလံ မ့ၢ်အီၣ်ဒီးကိးဆံတၢ်ဘျီဂ့ၤဒီး ဘၣ်ယၤတမုာ်ဘၣ်ယဲ. ယမ့ၢ်ဟးဒီးပိာ်မုၣ်ခီမၤဟူးမဲာ်တူၢ်န့ၣ် ယမၤတဘၣ်လၢၤဘၣ်. ကဲ ဒီပုၢ်ဝဲၢ် ပတၢ် ပဒိၣ်ခိၣ်သၣ်ပကမၤလီၤတမၤမၤဆၣ်တဘိနီၤ ဃုမနီၤ. မ့ၢ်. နီၢ်ခုမၤအီၣ်ဝဲတဘျီလွံၢ်ဘိယဲၢ်ဘိဒီးအီၣ်ဝဲလၢ လီၤဒုးပကမၤလီၤ မၤမၤဆၣ်တဘိ မၤမၤဆၣ်တဘိခံဘိ သၢသၣ်စဲးနီၤ ဃုမနီၤ. မ့ၢ်. နမူဒိၣ်စဲးနီၤ. မ့ၢ်. ဖိခွါဒီးတၢ် ဖးမၤမၤ အီၣ်မၤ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  အမၤဆီဒံ မၤမၤဒီးဆီဒံန့ၣ် မ့ၢ်မ့ၢ်လီၤ. ပှၤမ့မ့ၢ်ဘၣ်လၢအကဲကျိၤပိလၢ်မ့ၢ်အိၣ်န့ၣ် နမူဒိၣ်စဲး အလဲၣ်မး နီၤ ကျိၤပိလၢ်ဂ့ၤ ဖးဆံသ့လဲၣ်နီၤ. ပဖးဆံထီဒံးဒီး ဒီပုၢ်ဝဲၢ် ကဲပကယၤဝဲဒၣ် အတ့ၢ်ဘၣ် ပျဲဖးန့ၣ်လီၤ. ဖးန့ၣ်နီၤ. တဲအါလၢၤဘၣ် ပကမၤလၢ ပသၢသၣ်စဲးနီၤ မ့ၢ် မၤဒၣ်လၢပှၤသးပှၢ်စဲးအီၤဒီးနီၤ. ပှၤသးပှၢ်ဝဲ ယပှၤသးပှၢ်ဒီး နအဲၣ်ဘၣ်ပှၤသးပှၢ်လီၤ. မၤလီၤသိစဲးနီၤ ဘၣ်နီၤ. မ့ၢ်. ဟဲလီၤအံသၣ်တဖီဆၢလီၤနီၤ. မိၢ်ဂံၢ်သၣ်ပဖၢတၢ်လီၢ်ခံနီၤ. မ့ၢ်. မိၢ်တၢ်ဖၢဆိဒုးပ့ၢ်ဘၣ်ဖးဒီး တၢ်တ့အီၤဒုးပတ့အီၤတဒ်သိးလိာ်သးကိးဂၤဘၣ်မး. မ့ၢ်. တဂၤသ့တမံၤနီၤ ဒီပုၢ်ဝဲၢ်. မ့ၢ်. ကဲ ပကခိးလီၤဘဲဆိပ ကိးဆံတၢ်န့ၣ်နီၤ ဒီပုၢ်ဝဲၢ်. မ့ၢ်. ဝံၤဘျီမးကမၤလီၤဘျဲးလီၤမး ပကဖၢလီၤကဲဝဲဒၣ်မိၢ်ဂံၢ်သၣ်နီၤ. မ့ၢ်. ကိးနီၢ်ကၠိဖိနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒုးကိးဆံတၢ်ဘျဲးလံနီၤ ဃုမနီၤ. မ့ၢ်. ပကဖၢလီၤမိၢ်ဂံၢ်ကမူၣ်လီၤနီၤ ဃုမနီၤ. မ့ၢ်. ကဲ တၢ်ဒုးပကဖၢလီၤမိၢ်ဂံၢ်ကမူၣ်မးတညၣ်ကဲနီၤ ဃုမနီၤ. အကဲအတဆၢဒံးဝဲဒီး မ့ၢ်. ကဲဖိနီၤ. မ့ၢ်. မ့မ့ၢ်တၢ်ဖိဆၢဒံးဆၢကွ့ၢ် မိၢ်ဂံၢ်ကမူၣ်ကဲဖိနီၤ. ဝံၤဝံၤလဲၣ်နီၤ. ဝံၤဝံၤလီၤဒီပုၢ်ဝဲၢ်. ကိးဆံတၢ်သိ ဘၣ်လံနီၤ. မ့ၢ်. မၤအါကလဲာ်ဒ်ဟဲဒိၣ်ကလဲာ် ဒီပုၢ်ဝဲၢ် အဘၣ်တကိးလၢတကိးဆံတၢ်သိနီၤ တနံၤညါ မၤလၢမိၢ်ဂံၢ်သၣ်ဃ့ကဖျါလၢကဒီးလံနီၤ. မ့ၢ်. မ့ၢ်မိၢ်ဂံၢ်သံသိဒုးဖျါဃ့ကဲနီၤ. မ့ၢ်. ဖျါလၢအၢနၤသ့ၣ်လၢဝံၤဒ်တလီၤစှၤဘၣ်ဒီပုၢ်ဝဲၢ်. မ့ၢ်. နီၤ ဃုမနီၤ. မ့ၢ်. ကဲ ဒီပုၢ်ဝဲၢ် ပတၢ်လၢပကၠီလီၤလီၤ အီၣ်ဘၣ်တကိးမံၤဟီနီၤ ဝံၤလၢာ်လံ ဖဲညါဒုး မ့ၢ်ဝံၤလၢာ်လံ ဝဲဒၣ်ဒိၣ်ခိၣ်သၣ်သိ ဝဲကိးဆံတၢ်သိ ဘၣ်ညၣ်ဖိကတူ ဘၣ်ဒုးဒီးညၣ်ဖိချီဆံကဲလီၤနီၤ. ဒီးကန့ၢ်သၣ်ဒီးက့ၤကိၢ်ဒီးနီၤ. မ့ၢ်. လီၤတံၢ်ကျါလဲၣ် ဃုမနီၤ. လီၤတံၢ်ကျါ ကဲ ပတၢ်လၢဘၣ်ဒီပုၢ်ဝဲၢ် အီၣ်ဘၣ်တကိးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒုးတ့အီၣ်တ့အီဝံၤလံနီၤ. တနံၤညါဒုးဃုအီၣ်ဃုအီၣ်တဘၣ်ဘၣ်ဒီပုၢ်ဝဲၢ်နီၤ. မ့ၢ်. တဘၣ်ဘၣ်နာ်က့သ့ၣ်ဒီး မဲာ်ညါဂုၢ်အိၣ်ပာ်လၢမၤဟးလီၤဒုးဖးန့ၣ်လီၤနီၤ ဃုမနီၤ. မ့ၢ်. တနံၤညါတၢ်အီၣ်တၢ်အီကဲ ဒီပုၢ်ဝဲၢ်နီၤ. ဒိၣ်ခိၣ်သၣ်သိနီၤ ဒီပုၢ်ဝဲၢ်. ဒိၣ်ခိၣ်သၣ်သိဘျီဒုးဒီးကိးဆံတၢ်သိနီၤ. မ့ၢ်. ကိးဆံတၢ်သိ ကန့ၢ်သၣ်က့ၤကိၢ်ထံဒီး ကန့ၢ်သၣ်က့ၤကိၢ်ထံဒီး ဘျီဒုးဒီးချိၣ်ဆှုဒီးညၣ်ဂုၢ်ညၣ်အိၣ်ကတူနီၤ ဒီပုၢ်ဝဲၢ်. ဒီးညၣ်ဖိချီဆံထံနီၤ. ညၣ်ကမၤချီဆံဒီး ညၣ်ကမၤချီဆံထံ အီၣ်ဘၣ်တကိး ဒီပုၢ်ဝဲၢ် ပတဲဘၣ် အီၣ်ဘၣ်တကိးနီၤ ဃုမနီၤ. ဒီပုၢ်ဝဲၢ်အါဂၤဒီးဝံၤဒိၣ်ဒိၣ်လဲၣ်. ကဲ အီၣ်ဘၣ်တကိးဒီပုၢ်ဝဲၢ်နီၤ. တဲလၢ တၢ်ဃုအီၣ်ဃုအီမ့ၢ်အိၣ်ဒီးဘၣ်လီၤဘျီဘၣ်လီၤဘျီနီၤ. ပဒိးဟ့ၣ်ဒီပုၢ်ဝဲၢ်တဖးထီညါဘၣ်ဒီး ပကမၤန့ၢ်က့ၤဒီပုၢ်ဝဲၢ်ဖုၣ်ကိးကဲလီၤနီၤ. အထီကလၢာ်နီၤ. ညၣ်ကမၤနီၤ ဒီပုၢ်ဝဲၢ်. ဃုအီၣ်တဘၣ် မၤတဘၣ်နီၤ. တၢ်ဘျုး မ့ၢ်ဘၣ်တီဒုးန့ၢ်အီၣ်အါယဲၢ်နီၤ ဃုမနီၤ. ဒီပုၢ်ဝဲၢ်အီၣ်ဘၣ်တကိးနီၤ အိၣ်ယိဘူး တံၢ်ကျါ ဟံးဆံဘဲဆံဘဲ မ့ၢ်မး ဃုအီၣ်တဘၣ်တီဘၣ် ဒီပုၢ်ဝဲၢ်တနံၤညါ အီၣ်ဘၣ်တကိးလၢမံနီၤ. မ့ၢ်မး ညၣ်ကမၤနၤဝံၣ်မးဒီပုၢ်ဝဲၢ်. မ့ၢ်ဃုတဘၣ်နီၤ ဃုမနီၤ. ကဘၣ်ကိးဘၢဘၢဒီပုၢ်ဝဲၢ်, ဘျုး, ဘၣ်ဆိးလၢချိၣ်ဝဲ, ဝံၣ်မး ဃုမ, ကလဲၤယူၤဝဲကနၣ်ချိၣ်တခီ, ဟီပီမး, ကန့ၣ်သၣ်ဒီပုၢ်ဝဲၢ်ဘီၣ်ပလဲၤလီၤ. အဝဲဒိကလဲၤဘၣ်လီၤ, ယဃံတန့ၢ်, ညၣ်န့ၣ်, ညၣ်, အဟုဖၢ ဝံၣ်မးဒီပုၢ်ဝဲၢ် အဘၣ်တကိး ဝံၣ်မး, ဝံၣ်မး, အဘၣ်တကိးဒီပုၢ်ဝဲၢ်, ယမုၢ်ဂၤယသံဒီပုၢ်ဝဲၢ်ကိးဂၤဒဲးနီၤ, ဝံၣ်မး, ဝံၣ်မး. ညၣ်ဂ့ၢ်ညၣ်အိၣ်ဒုးနၢၤနၢၤလီၤ, ကုကိးမီဒီလၢတကုာ်တကုာ်တကုာ်. ဘဲမး, ဘဲမးဒီပုၢ်ဝဲၢ်, ဝံၣ်မး. ညၣ်ဖိသၢဘိသ့ၣ်ထံဆၢမးဒီပုၢ်ဝဲၢ်, ထံဆၢမးဒီပုၢ်ဝဲၢ်, အဘၣ်တကိးဘၢဘၢဒီပုၢ်ဝဲၢ်, ဝံၣ်မး, ဝံၣ်မး, ထံဆၢကွ့က့လီၤဒီပုၢ်ဝဲၢ်, ဖးန့ၢ်လီၤနီၤ ဃုမနီၤ, ဖးန့ၢ်. ဝံၣ်မးဒီပုၢ်ဝဲၢ်, အဘၣ်တကိးကိးဂၤ, အိၣ်ယိဘူးယမုၢ်ဂၤတံၤ, ဝဲကၠီပုၢ်ဒ့ကိးဂၤနီၤ, အဘၣ်တကိးဝံၣ်မး, ဖးန့ၢ်လီၤဒီပုၢ်ဝဲၢ်, ပလဲၤဃုအဘၣ်တကိးဒီးလၢခံတနံၤနီၤ ဃုမနီၤ, နံၤညါဃုအဘၣ်တီၤဘၣ်နီၤ. ဘၣ်တီၤဘၣ်ဒီးတနံၤညါ. တၢ်ဒီးဘီၣ်ဘီၣ်ဒီးကီၢ်ဆံၣ်သၣ်တိၢ်အံၤ တံၢ်ကျါ. ချိၣ်ဒုးလၢမဟါလံနီၤ ဒီပုၢ်ဝဲၢ်, လၢ လဲၤဃီၤထီၣ်က့ၤလဲၤဃီၤထၢအီၤလိာ်နီၤ ဃုမနီၤ, ဝံၣ်မး ဒီပုၢ်ဝဲၢ်. မုၢ်ဟါလီၤကလံၤဟဲဒိၣ်မး. လဲၤယွၤထံမုၢ်ဟါကွဲးနီၢ်ခုတဘှဲၣ်, ဘၣ်ကွၢ်ဟုၣ်ဒီးတမၤပ့ၢ်ဘၣ်. ဘူၣ်ဘၣ်မုၢ်ဟါလီၤ, တၢ်ဝဲဖီထံတသ့နီတစဲးဒီး, ညၣ်ဂုၢ်နီၤတပၢ အဘၣ်တကိးဒီးဝဲဝံၣ်မး. လၢထံၣ်ဘၣ်ဒ်အံၤန့ၣ်, အလဲၤယူၤ, အလဲၤခီလၢခီယၤလီၤလၢထံမ့ၢ်ဧါ, ကၠီတမဲာ်ဒီးမ့ၢ်ဧါ, ဟ့ၣ်လၢဂီၤထံဃူယၤလၢ, ဖိခွါပီၢ်, ကွဲကျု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 , ဘျီလဲၤဂီၤထံဃူဖဲ, တပီၢ်နီၤထီၣ်သွဲလီၤခီတဂ့ၤနီၤ, ကွၢ်ပရၤပီၢ်ညါထူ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 , ဝဲပီၢ်ထံကနါမ့ၢ်ကွၢ်ဖိခွါ, ဘျီယမီလီၤခိၣ်လဲၤယူၤလၢထံလၢဃဲ မ့ၢ်ဘၣ်ပရၤထီၣ်သွဲလီၤခီလၢမဲာ်ခိၣ်ဒီး, အစုဟီဒီးမၤဟူးဝဲဒီး, အကျါဒၣ် ဆိကမိၣ်ပီၢ်ထံကနါ, အပာ်ခိၣ်နူာ်ဘၣ်နီၤ, ပာ်လဲၤကွၢ်ဟုၣ်အီၤလၢထး, တၢ်ပီၢ်မ့ၢ်ဖုထံ တယီၤယဲၢ်နီၤ, ပီၢ်ထံသ့ယါနီၤ, ဘၣ်တကိးဒီးဝဲဝံၣ်မး, ညၣ်ဖိဆၢမး, ဝံၣ်ကိးခါဒီးဝဲ, ဝံၣ်ကိးခါနီၤ ကမနီၤ, ဘီပဲလဲၤလီၤ မၤကန့ၢ်တၢ်လီၤ. အဘျီကန့ၣ် အဘ့ၣ်မ့ၢ်မုာ်ဘၣ်အဲၣ်အီၤဘ့ၣ်မး, မၤသးဘ့ၣ်ကံၣ်, တဒ်သိးအပှၢ်ဘၣ်, မ့ၢ်ကဘၣ်. ကျိယိၤမ့ၢ်မုာ်ဘၣ်ယိၤလၢမုၢ်ဟါကဘၣ်, မုၢ်ဟါဘၣ်. တကိးဘၣ်တကိးမ့ၢ်မိၣ်သးလဲၤယိၤလၢမုၢ်နၤတခီမး, ယိၤကျိယိၤညၣ်. မ့ၢ်လၢကွဲကၠီကၠီချ့က့ဘၣ်, မ့ၢ်ဒီး ချ့က့ဘၣ်ကၠီမ့ၢ်လဲၤလဲၤကၠိလီၤ, ကၠီတၢ်ချံအသးညီ. အမ့ၢ်လၢယူၤဒီးဒ်မုာ်နီၤ, နီၢ်ကၠီနၤယူၤထံတယီၤယဲဘၣ်ယၤ, ယူၤထံယီၤယဲ, မ့ၢ်လၢဒိၣ်ဒီးလဲၤလၢအဘူၣ်ဘၣ်ယူၤထံယီၤ, အိၣ်တခိၣ်ခိၣ်ဃၢ်အိၣ်ဘူၣ်စ့ၢ်ဘၣ်ဖံးတၢ်ယဲ. ဒၣ်ပိာ်ခွါဒီးက့ၤဘၣ်ကဲဒဲး, န့ၣ်ဂ့ၤ, ယတဲ ယလဲၤယူၤအိၣ်ဟးတဂၤမး ယူၤယူၤယူၤ, ညၣ်ဖိပြံလၢတိၢ်ဟဲဒီးန့ၣ် ဘၣ်တူၢ် ယဖုမၤစၢၤဖု. ဘဲကိးမးတဝဲ, မ့ၢ်တကိး, ဝံၣ်မးတဝဲ, ယတိၢ်, အိၣ်ဟးလဲၤယူၤထံတဂၤ, တိၢ်ပုၢ်ဒံးဟးဟုပှၤခံဂၤ, ဘၣ်လဲၤလီၤဟုပှၤလၢကဂဲၤလိၤ, ကဂဲၤလိၤန့ၣ် သ့ၣ်သ့ၣ်ညါ, သ့ၣ်ညါယီၤ. ဝံၣ်မးလၢဝဲ, ဝံၣ်တပှၢ်, ဝံၣ်ကိးမး. ဝံၣ်မးဘဲမး, ချိၣ်ကသူဒ်ဘၣ်သးအီၤလၢ မုာ်မုာ်တကပၤကပၤ ချိၣ်နၢၤနၢၤလီၤ, ဘၣ်လၢညၣ်ဖိဘၣ်. တၢ်မၤဝဲနၤသ့မး, အဝံၤ မ့ၢ်ချီခွဲးနဃါသ့ဝံၤ, ခွဲးမ့ၢ်ကဲဒ်နကါတနၤကမး, ခွဲးကဲ ခွဲးခွဲးအီၤလၢ, မ့ၢ်လီၤ, မ့ၢ်သးကလဲၤယိၤကယမိၢ်မိၢ်တဖီကယၤကကျီအါလၢကစၢ်ခွဲးအီၤ. အမ့ၢ်မ့ၢ်ဂ့ၤလဲၤအိၣ်တခွါ, တၢ်ဒိးတခွါ, ကျိချီတခွါ, နခွဲးယၤခွဲးနၤကစၢ်အီၤလီၤဝဲန့ၣ်, ဝံၣ်ပှၢ်, နဝဲသးခါယၤန့ၣ်, အဘၣ်တကိးလၢပှဲၤဝံၣ်မး. ဝံၣ်မးလၢကမနီၤ, ဝံၣ်မး, ဒဲးချိၣ်မ့ၢ်သးအီၣ်ဘျဲးဘျဲးတခီနီၤ, ကဲလဲၤယိၤဝဲနၤတခီကမီၤ, ကလဲၤယိၤဝဲနၤချိၣ်ယိယိနီၤ. မ့မ့ၢ်လၢကွဲးနီၢ်ကၠီဘၣ် မ့ၢ်ထီၣ်ယူၤလူၤတဲနၤ, လၢညါခွံဖးဒိၣ်ဖးဒိၣ်လၢ, ကျိအါမး, ဖးမျၢ်က့ၤနီၤ, လူၤတၢ်ဆၢခိၣ်ဒံး, လူၤလၢလီၤတၢ်ဆၢခိၣ်ဒံး, လူၤမ့ၢ်ကဲက့ၤ, ဘူးလၢကဘၣ်, ဘူး. ဝံၣ်ကိးမီၢ်လၢဝဲ, ဘၣ်တကိးမ့ၢ်, ဝံၣ်မးလၢဝဲ, အဘၣ်တကိး မ့ၢ်. ဝံၣ်မး, ဖဲန့ၣ်တၢ်ဘီၣ်ဝံၣ်မး. ဝံၣ်ကိးလိဒဲးလီၤဃုမီၤ, အဘၣ်တကိးနီၤ ဒီပုၢ်ဝဲၢ်ဝံၣ်မး. ညၣ်ဖိသၢဘိထံဆၢမး, ထံဆၢမး, ဝံၣ်မး, ဝံၣ်မး, တၢ်ဒိးတၢ်ရၣ်နၢၤနၢၤညါအိၣ်ဝံၣ်မးဒီပုၢ်ဝဲၢ်. တဲသ့ၣ်ဖးခိၣ်ဝါ, ဝံၣ်ကီးမး. ဝံၣ်မးဘဲမး. ခီၣ်ဆူၣ်ကသူတဖၣ်န့ၣ်ဒီပုၢ်ဝဲၢ်, ဝံၣ်ကီးမး ဘဲကီးမး, ဝံၣ်မး, မ့ၢ် ညၣ်ဂုၢ်ဖိ, အဝဲဆံးယၤအဃံပူၤ, အဝဲမ့ၢ်ဒိအီၣ်ဃံန့ၢ်ဘၣ်ဒီပုၢ်ဝဲၢ်, န့ၢ်ဘၣ်. ဝံၣ်ကီးမးဒီပုၢ်ဝဲၢ်. နီၢ်ခုအီၣ်ဒီးနညၣ်ဂုၢ်ဘၣ်ပျဲလီၤ ဖုဟဲကၠီအီၣ်ဂၤလၢထီးညၣ်, ဖုဟဲကၠီန့ၣ်ဒီး ခီနီၤပှၤသ့ၣ်ခံဘိ, ဟဲမၤတ့ၢ်ဆၢလိာ်ဘၣ်, တၢ်လၢဃံ ဖုဟဲကၠီန့ၣ်ထီးညၣ်ဘိ, သးခုဝဲတဲဒီပုၢ်ဝဲၢ်, ဖုဟဲဒိတဝဲနီၤ. ကဲဒၣ်ဖံတၢ်ဖုန့ၣ် အဲၣ်ဖိလံလဲၣ်, မ့ၢ် ခဲကိးနမ့ၢ်ကဲလီၤန့ၣ် အဲၣ်လီၤက့ၤလီၤကဘၣ်, ဆိကမိၣ်ကန့ၣ်မး. ဘိသးကဲဒၣ်ဖုလဲၣ်, လၢဖိဆဲးဖိသးခွါသးဒံးဘၣ်, ကဲဒံးတဂ့ၤကဘၣ်. ကဲချ့ချ့မုၢ်ဒၣ်ဟီယၤ, ဆိကမိၣ်, ထံၣ်ဘၣ်လံၤချ့ဒၣ်ဟီယၤ. ဝံၣ်ကိးမီၢ်ဒီးဖဲ, ထံၣ်ဘၣ်လံၤမ့ၢ်ချ့ ပကသ့ၣ်ညါဝဲဆံၣ်အသံအဆၢ, တၢ်ကဒါက့ၤပိာ်ဒီးဖုခံဒီးလံန့ၣ်. ဖုအဲၣ်ဒိးတဲ ဝံၣ်မးလၢၤဝဲ, ကိးမီၢ်, ကိးမီၢ်, နီၢ်ဘၣ်ကိး. ဖးန့ၣ်လီၤယၤဃုမူ, ဖးန့ၣ်, ဝံၣ်ကိးမီၢ်, ညၣ်ဂုၢ်ကသူ. န့ၣ်တၢ်လီၢ်ဘ့ၣ်ခံ, တၢ်ဘီၣ်ကလီၤ. အမုၢ်ပှၢ်ဟးဃုက့ဒ်လဲၣ်, မ့ၢ်မၢနအီၣ်မ့ၢ်ဒီး နအီၣ်တဘူးက့ဘၣ်ညၣ်ဂုၢ်. ကိးမီၢ်, ညၣ်ဂုၢ်. န့ၣ်လီၤယၤဃုမး, ဖးန့ၣ် တယံာ်ဘၣ်တၢ်စူၤလီၤဒီးဝဲ, မ့ၢ်, မ့ၢ်စူၤလီၤဘၣ်တၢ်ဒိးတၢ်လၣ်ထီၣ်န့ၢ်ဒီးပှၤလီၤလံ, မ့ၢ်, တၢ်ဒိးတၢ်လၣ်နဲၣ်နဲၣ်ဝဲန့ၣ်, ထံခိၣ်ဒီးကျါဒီးတၢ်အံၣ်ထုးဘၣ်နဲၣ်နဲၣ်ကဲလီၤ, မ့ၢ်ယၤ တၢ်ဒိးနၢၤနၢၤ သိးနၢၤနၢၤ ပစိၤနၢၤနၢၤဝဲန့ၣ်န့ၣ်, မ့မ့ၢ်စိၤဒ်လီၤတ့ၢ်ကျါ, အဲၣ်ဒိးနဟးထံတိာ်ပူၤလီၤနီၤ, လိၣ်ဘၣ်, အိၣ်ဒီးပဆ့ကၤဂ့ၤလံ, ဟးပှၤပူၤ မ့ၢ်စိၤအံၤန့ၣ်လၢၤဘၣ်. သံၣ်မုၢ်စိၤသ့ၣ်နၢၤနၢၤကဘၣ်, မုၢ်ဂၤဟ့ၣ်လီၤပှၤမးတန့ၢ်သၢဝဲဒံးဘၣ်. ကသံၣ်မုၢ်စိၤနၢၤနၢၤ ဆ့ကၤထီၣ်စုအပံမး, ဘၣ်တၢ်ယီၤခါဒီး မုၢ်ဂၤဟ့ၣ်ပှၤ, မုၢ်စိၤအံၤတန့ၢ်ဒီး, သံၣ်ကဆ့ကၤထီၣ်စုသး ဘဲကမီၤ, ဝံၤမးလီၤဝဲ, အဘၣ်ခီ, န့ၣ်, အခီဆံသးဒုး, ဘ့ဖံးဂ့ၤထီၣ်လီၤ, နီၣ်, ဒိၣ်လၢဂ့ၤထီၣ် ညါဂ့ၤညါအိၣ်နၢၤနၢၤဒီးဘၣ်, ဝံၤမး, ဝံၤမး, ဒိၣ်ဒၣ်ဂ့ၤဟီ, သးဒ့ပှၢ်ဒီးဒိၣ်ဒၣ်ဂ့ၤဟီမး မၤတဘၣ်လၢၤဘၣ်, နီၢ်ဃုမီၤနီၤ. ဆိကမိၣ်မ့ၢ်ထီၣ်လၢ 50 ဘျဲၣ်ဘျဲၣ်လီၤဒီး, ဂ့ၤထီၣ်ဃးဃ့, နီၣ်, ဘိကလီၤတၢ်အုးလဲၣ်နီၣ်, လီၤနီၣ်. ဂီၤဆံး, ဂီၤဆံး, ညါဖိ, ဝံၤကီးမီၢ်ဒီးဝဲ, မ့ၢ်လိၣ်ကဘၣ် တၢ်ဘျုး, ဝံၤဘဲဘဲ, အီၣ်ညၣ်ဖိလဲၣ်, အီၣ်လၢပှဲၤ, ညၣ်ဖိကသူဒီးဝံၤဘၢဘၢအံၤဒီး, ပှၤတဝဲ, ဝံၤဖးန့ၣ်လီၤ, ချိၣ်ဒုး, အီၣ်တဘျဲဘၣ်, ချိၣ်ဒုး, ချိၣ်အဘျဲနီၢ်ခီၣ်ဘၣ်, ဘျဲနီၢ်ခီၣ်ဒံးဘၣ်န့ၣ်, နီၢ်ခီၣ်ဒံးဘၣ်, ဖးန့ၣ်တခီနီၤ. ဝံၤမး, ဂ့ၤထီၣ်မ့ၢ်ဂီၤဘၣ်ခိၣ်အီၣ်တက့ၢ်ကဘၣ်, ဘျီဒုးတၢ်မ့ၢ်ကွၢ်လီၤ ပဘၣ်ယူၤအီၣ်ချိၣ်, မ့ၢ်, မ့ၢ်ကမီၤမ့ၢ်, မ့ၢ်သူမွဲနံၤန့ၣ် အီၣ်ဒၣ်ဝံၤကိးမီၢ်, ဝံၤကိးမီၢ်, နကွၢ်က့ၤဘၣ်လဲၤဂီၤလီၤခုမီၢ်, မဲာ်ကိၢ်နီၤ, မဲာ်ကိၢ်, မဲာ်ကိၢ်လီၤနဖိကိၢ်သွး, နဒိတၢ်မူန့ၣ်တက့ၢ်, နဖိကိၢ်, ဝံၤမး, နဖိ, ဝံၤကိးမီၢ်လီၤဘၣ်. ဝံၤမးနီၤ ကမီၤနီၤ, ဝံၤဘဲဘဲ, ကီၢ်မီဒီးဖဲ ညၣ်ကမၤဖိ, ညၣ်ဂုၢ်ညၣ်အိၣ်နကါချီစံၣ်ဝံၤယဲၢ်ဘၣ်. ပနီၢ်ဆံးခါကါလၢဃ့ထးဒ့ချီစံၣ်ထံဆၢတပှၢ်တဘၣ်ကျါ, အညၣ်သ့ၣ် အိၣ်လီၤခါဒ်သိးတၢ်ဘ့ၣ်ဒၣ်ညၣ်ဃၣ်ဃၢၤလီၤတဲာ်မး, မ့ၢ်ဝဲ, အိၣ်တဲာ်ကျံန့ၣ် အိၣ်တဘိတဘိတဘိန့ၣ်, ညၣ်ဝံၣ်မး. ပှ့ၤရူၢ်တဲ, ဝံၣ်မးကမီ, ဝံၣ်ကီးမီ, ဝံၣ်ကီးမီ ဘဲကီးမီလီၤတံၢ်ကျါလီၤတဖဲ, အနီၢ်ဆံးညၣ်ဆၢဆံးကဲးနၤညၣ်ကမၤ, အနီၢ်မ့ၢ်ဒိၣ်ညၣ်ဆၢဒိၣ်, အီၣ်တဲအါက့ဘၣ်, ဃံအါ, ဃံအါယၤ. ကလဲၤယိၤနထိအါအါထွဲ, မ့ၢ်နတအီၣ်မနီၢ်မး, ညၣ်ဂုၢ်ညၣ်အိၣ်ဒီးအီၣ်ဘၣ်နၢၤနၢၤဖဲတၢ်ယီၤခါလီၤ, မ့ၢ်, တၢ်တူၢ်လီၤဒီးဃုအီၣ်တဘၣ်ကျိၤကျိၤဘၣ်, ဘၣ်အါဘၣ်ဒီး, ထံဒိၣ်ခါဃုအီၣ်မးတဘၣ်ကၢလိာ်, အီၣ်ဘၣ်နၢၤနၢၤအီၣ်ဝံၣ်ဝံၣ်လီၤ, အီၣ်သံးအီၣ်ခးလီၤဝဲ. ထံဒိၣ်ခါ, ဟးဟုအီၣ်ပှၤ, ဘၣ်လၢညၣ်ကီၢ်လဲၢ်နီၤ, ဘၣ်ညၣ်ကီၢ်လဲၢ်, ညၣ်ဖိပဒံ, ညၣ်ဝၣ်သိလၣ်န့ၣ်နၢၤနၢၤ, ညၣ်ဝၣ်သိလၣ်နၢၤနၢၤ, တံၢ်ကျါနီၤ, မ့ၢ်ကီးမီ, ဝံၣ်မးအီၣ်ဘၣ်တကိးဒီးဖဲ, ဝံၣ်ကီးမီ. တန့ၢ်သးလီၤ, နဘၣ်အဲၣ်ဘ့ၣ်, နဘၣ်အဲၣ်ဘ့ၣ်ဃဲဃဲ ဘၣ်ကွၢ်ဝဲ, အဘ့ၣ်ကံၣ်, အဘီၣ်ဒိၣ်န့ၣ်, ဘီၣ်ဒိၣ်, ခိရံယါမုၣ်ပှၢ်မၤထါကိးမုၢ်ဟါနီၤ. ဝံၣ်ကိးမီၢ်ဒီးပှဲၤ, ဝံၣ်ကိးမီၢ်, ဖးန့ၢ်လီၤနီၤ, ဖးန့ၢ်, ယဖိဒိၣ်မုၣ်သးဝံၣ်တၢ် ကလုၢ်သီၣ်လီၤဝဲသးပှၢ်, ကလုၢ်မရိၤ. နတၢ်ပဲဆံပဲဘၢဘၢက့ၤမး, ဘၢဘၣ်မး ကွၢ်ဝဲဘ့ၣ်, ဘ့ၣ်ကံၣ်ဒိၣ်လဲၣ်. နီၢ်မ့ၢ်ကွၢ်ကၢ်မၤတဘၣ်. ဝံၣ်မး, ဘၣ်. ယမုၢ်ဂၤတဲဒီး, ယမုၢ်ဂၤဘၣ်, မၤဒိၣ်ဖးတဲ, ပဒိၣ်ကၠီန့ၣ်ဟုးဃ့ယၤ, နမ့မ့ၢ် ဖဲန့ၣ်တၢ်ထံသိနီၣ်န့ၣ်ဟုးဃ့ကြီဃုမးနီၤ, ကဲတၢ်က့ၤန့ၣ်ဘၣ်ဒီးကန့ၣ်လီၤ. ဝံၣ်မး. ဝံၣ်ကိးမီၢ်ဝဲ, ဝံၣ်ကိးမီၢ်ဝဲ, ဖဲန့ၣ်လီၤ, နံၤညါ. ညၣ်ဖိနၢၤနၢၤ တၢ်ဒိးနၢၤနၢၤ, မုၢ်သၣ်တူၢ်အီၤနၢၤနၢၤတနံၤညါ, နၢၤနၢၤလီၤ. ဟံးဆၢမး, ညၣ်ဖိကျီတံၢ်, ကွၢ်စၢ်မ့ၢ်ဘၣ်တီၤန့ၢ်ဒၣ်မးနီၤ, ဘၣ်တီၤဒီး, ခီတဝီတလၢၤဘၣ်, တၢ်နံၤညါတဘၣ်တီၤဘၣ် ဘၣ်ဆၢက့ၤဘၣ်, ဘၣ်တီၤဘၣ်ဒီး, မ့ၢ် ဒိကသၣ်သိး, နမူမးဝံၣ်မး, ဘဲကိးမီၢ်ဒီးဝဲ, ဘဲကိးမီၢ်ဒီးဝဲ, ဝံၣ် ဖလၢဃံနီၤ ဖလၢဃံအါနီၤ. ဘဲဘဲဝံၣ်ဝံၣ်ဒီးဝဲ. ပတံၢ်ကျး, တံၢ်ကျး. ကနံၤသၣ်က့ၤဒိၣ်နီၤတဲ, က့ၤဖု, နီၣ်ဝံၣ်ဘၣ် နီၣ်ဝံၣ်ဘၣ်, နီၣ်မ့ၢ်ဝံၣ်နီၣ်ဝံၣ်, ယအဝံၣ်လၢ ဘၢအီၣ် ဘၢအီၣ်ဝံၣ်, ဘၣ်အဲၣ်ကွၢ်ဘ့ၣ်မး, တၢ်ဘီၣ်ဒိၣ်, မ့ၢ်လၢ အသးပှၢ်ဘျီနအီၣ်တၢ်ဘ့ၣ်ဒ့ၣ်ဝံၣ်, အီၣ်သံးသိးနၤဒ့ၣ်အီၣ်ဝံၣ်, အဘ့ၣ်က့ၤတဒိၣ်လၢၤဘၣ်လီၤ, ပီၣ်ထီၣ်သီ, ပီၣ်ထီၣ်သီ. တံၢ်ကျးလီၤဝဲ, ဝံၣ်မး, ဝံၣ်မး, ဝံၣ်ကးကးလၢန့ၣ်, အန့ၣ်လီၤ, အန့ၣ် ညၣ်ဖိချီထံဝံၣ်မး, ဝံၣ်မး, ဆၢမး, ကွၢ်ဆံသၣ် 1 ကံလိ, အီၣ်လၢပျီတဝဲ, ချီဆံအီၣ်တဖျၢၣ်ခံဖျၢၣ်, ကဲမူသၣ်တိၢ်, ဆံဘဲဆံဘဲ, ဝံၣ်မး, ဝံၣ်မး, ကွၢ်ဆံသၣ်နီၣ်အဒိတၢ်ဂ့ၤ, ယသးလၢနကဒိတၢ်ဂ့ၤထီၣ်, ဒီပုၢ်ဝဲၢ်, ဒိခိၣ်သၣ်ဒ်ကျါနၤ, တၢ်သူထံ, တကပၤဒ်ကျါနၤ, ဖးန့ၣ်, တံၢ်ကျါလီၤ, မ့မ့ၢ်တၢ်ဒိးအီၣ်ဒီးကျါနၤဒီပုၢ်ဝဲၢ်နီၤ, အိၣ်တ့ၢ်ဒ်ကန့ၢ်သၣ်ဒံး, ဖျၢၣ်ခံဖျၢၣ်, ကန့ၢ်သၣ်ဒ်တလၢာ်ဘၣ်, မၤသးဘ့ၣ်က့ၤဒိၣ်တက့ၢ်, ခုမ့ၢ်အီၣ်တဝံၣ်ဘၣ်သံသိး, အီၣ်ဒၣ်ဝံၣ်ယၤ, မ့မ့ၢ်ပှၢ်န့ၣ်အီၣ်ဝံၣ်ဒိၣ်ကဲး အသးဘီကဲးနီၣ်ဝံၣ်တဒိၣ်ဘၣ်, အသးဘီန့ၣ်အဲၣ်ဒိးနဘၣ်ဝၤကွၢ်ဘ့ၣ်မး, အဘ့ၣ်က့ၤဒိၣ်ကဲး, အီၣ်ဒ်အီၣ်ဝံၣ်အမ့ၢ်အီၣ်ဝံၣ်, လီၤသ့ၣ်ညါ, ခုပာ်တဲ, အီၣ်ဃီဆံသၣ်န့ၣ်, ဒိၣ်တၢ်ဂ့ၤမး, ယအဲၣ်ဒိးဒိၣ်တၢ်ဂ့ၤမး, ဒိၣ်ဂ့ၤဒ်သိးယၤ, မ့ၢ်သးန့ၣ်ဒိၣ်ဂ့ၤသိးယၤ, မ့ၢ်ဂ့ၤဘၣ်ဆိ ခုမိၢ်ခုပာ်အဲၣ်ဝဲဒၣ်လဲၣ်, ဝံၣ်မးဒီပုၢ်ဝဲၢ်, ဒီးကလံၤဖိဝဲကသ့, မုၢ်ဘါထီၣ်ကၢ်နီၤ ခုမိၢ်နီၤ, န့ၣ်ယိၤဝဲထံလၢသူမဲာ်ကျိၤန့ၣ်ဒီပုၢ်ဝဲၢ်, န့ၣ်လၢဝဲသူမဲာ်ကျိၤန့ၣ် မုၢ်လီၤနုာ်လီၤမ့ၢ်ကလံၤကသ့တၢ်ဖးဒုး, န့ၣ်ယိၤဝဲထံဒ်န့ၣ်ကဲဒီးကိးကိးဒ်ကလံၤဟဲဒ်တၢ်ချံ, န့ၣ်ဒ်တၢ်ကိၢ်ခါလီၤ, မ့ၢ်နအိၣ်ထံကျါန့ၣ် တဘၣ်နီတမံၤကဲဘၣ် ဒိၣ်တၢ်လၢအန့ၣ် သးဘၣ်ဒိကဲဃုဘၣ်, လၢသးဘၣ်ဒိဘၣ်, ပတဲဒိၣ်တၢ်ဂ့ၤ မၤဒိၣ်တၢ်တဂ့ၤ, သးဘၣ်ဒိကဲဒီး, ဒီးပတဲဒိၣ်တၢ်ဂ့ၤ, ဒၣ်ဝဲကဲ, လၢညါယထီၣ်ပှၢ်သီသီခါ ယလဲၤဘျၢထံဒီးနီၢ်ခုမိၢ်လၢကျ့ဖိကျိၤဒ်အီၤ, စီၤဘဲကျိာ်မုၣ်တဲယၤ, အမါဒိတၢ်ဂ့ၤ, အဝၤဒုးခိၣ်သၣ်ဃံန့ၢ်ဆီသးညါ, ဘၣ်ဒိဒံးအဂီၢ်လီၤ. မုၣ်ကနီၤဘဲကျိာ်, ကွၢ်နီၣ်ဘၣ်လၢၤဘၣ်ခါခါဒုး, တၢ်ပလဲၤတၢ်ယံာ်လံနီၤ, 20 ဘျဲၣ်နီၤ, ခါခါ, ဒ်အဖိလံက့, ဒီးကိးယၤဒီး, မုၣ်ကနီၤဒီးကဒိတၢ်က့ၤဂ့ၤဝဲနီၤ, ဝဲတဖဲန့ၣ်ခါဒီး, ထီၣ်ကွၢ်သီယၤန့ၣ်ဒီး ခီနီၤပဲာ်တထံတစဲးက့လီၤ, ကကွၢ်လိာ်သးဒီးစီၤစံဒံက့လီၤ, ကွၢ်ဘၣ်ဒီးဆၣ်လၢပှၤတဲကန့ၣ်ဒီး တက့ၤကွၢ်လီၤဘၣ်မဲာ်ကလၤ မ့ၢ်က့ၤကွၢ်လီၤဘၣ်မဲာ်ကလၤဘၣ်, ဖးလၢအဂၤနီၤ, မၤကွၢ်မုၢ်ဒိၣ်ထီၣ်က့ၤကတၢၢ်လီၤမး, ဒီးဂ့ၤဝဲယၤ မ့ၢ်ဂ့ၤဘၣ်မၤထီၣ်မ့ၢ်ယဲလဲၣ်နီၤ, တဲဂ့ၤကတၢၢ်လၢမး, ဂ့ၤကတၢၢ်. တၢ်ပျံၤလၢဘၣ်ခိၣ်ကး, ဝံၣ်မးဒီပုၢ်ဝဲၢ်တနံၤညါ, ဖးန့ၣ်လီၤနီၤ, ဝံၣ်ဝံၣ်ကးကးယဲလီၤ ဒီပုၢ်ဝဲၢ် ဃုန့ၢ်တအါဘၣ်သ့, က့ၤဖီက့ၤဒီးညၣ်ဂုၢ်ဖိကျါ, အနီၢ်ဒိၣ်ခံဘိပာ်န့ၢ်ဖိမုၣ်ဒံးဖိခွါ, မၤတကးန့ၢ်ဘၣ်ဒံးဘၣ်နီၤ, လဲၤပျီ တနံၤညါဒုးကျါနၤကိးမံၤဒီပုၢ်ဝဲၢ်နီၤ, တကျါနၤဘၣ်ကန့ၢ်သးတခါလီၤနီၤ, မ့ၢ်တၢ်ဒိးဒုးကျါနၤ, ညါဒုးအီၣ်ဝံၣ်မးနီၤ ဃုမးနီၤ, ဃုအီၣ်ဃုအီၣ်န့ၢ်တအါဘၣ်သ့ ဃုအီၣ်မုာ်မးနီၤ ဃုမးနီၤ, နံၤညါဒုး ဃုအီၣ်ဃုအီၣ်န့ၢ်တအါဘၣ်ဒီပုၢ်ဝဲၢ်နီၤ, အီၣ်ဝံၤလံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးအီၤပဒီပုၢ်ဝဲၢ်ကိးဂၤဒဲး လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၣ်ဒီးပာ်စုမုၢ်ခိၣ်ဒီတစဲးဒီပုၢ်ဝဲၢ်ဒီး, ကိး like ကိး share တဘျီတကိးကွၢ်လၢ subscribe ဒံးဘၣ်ဒီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีค่ะ.